FS Karen History YouTube channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်ဒီးကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီးတၢ်တဲအသီတဖျၢၣ်နၤနီၤ. တၢ်တဲအသီတဖျၢၣ်ဒုးအကူာ်တအိၣ်ဘၣ်. အဃိန့ၣ်ဒီး အခိၣ်တီဒုး ယယုၢ်ဒၣ်မံၤလၢ နီၢ်ဖဲသၣ်ဒီးအဖံနၤ. အဃိန့ၣ် တၢ်လၢနီၢ်ဖဲသၣ်ဒီးအဖံန့ၣ် တၢ်တဲတဖျၢၣ်န့ၣ် မ့ၢ်ကမၤသးဒ်လဲၣ်. တမံၤမံၤတမံၤမံၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤတဲဝဲဒၣ်လၢညါတဘျီနီၤ, သဝီအိၣ်ဝဲဒၣ်တဖျၢၣ်, သဝီတဖျၢၣ်တပူၤန့ၣ် တၢ်တဲဝဲဒၣ်လၢသဝီခံလီၤဖဲမးလၢသဝီဃၢၤတစဲးဖိနၤ, အိၣ်ဒီးပှၤဟံၣ်သ့ၣ်ပၣ်တဖျၢၣ်, ဟံၣ်သ့ၣ်ပၣ်တဖျၢၣ်န့ၣ် တၢ်တဲဝဲပှၤအနံၣ်ဒုးအိၣ် 10 20 လံနၤဧၢ. တနီၤနီၤပှၤတ့ဟံၣ်သ့ၣ်ပၣ်လၢညါန့ၣ် ကျၢၤဂ့ၤမး တၢ်တဲဝဲဒၣ်. ဘၣ်ဆၣ်သနာ်က့ဒီး ဟံၣ်တဖျၢၣ်လၢအကျၢၤဖျၢၣ်ကကျၢၤဒီး အနံၣ်ယံာ်လါအါဒီး ပကတဲမးလီၢ်လံၤဖီဃးထီၣ်ယၤသၢ, အဝဲတၢ်တဲဒၣ်ဖဲဟံၣ်တဖျၢၣ်န့ၣ် နာ်က့သ့ၣ်ဂ့ၤန့ၣ် အိၣ်ကဒီးဒီးပှၤဒီဖံလံၤခံဂၤ. အဖံတဂၤန့ၣ် တၢ်တဲဝဲဒၣ်အမဲာ်သၣ်ချံန့ၣ်အိၣ်တကပၤလီၤ. အမဲာ်သၣ်ချံန့ၣ် ဘျီၣ်တကပၤန့ၣ် အတၢ်ဘျီၣ်နၤဧၢ. အဃိန့ၣ် ဖဲဒူပူၤသဝီပူၤန့ၣ် ပှၤမ့ၢ်ထံၣ်န့ၣ် ပှၤကိးလၢဖံဘျီၣ် ဖံဘျီၣ်, ဖံတခီပၤ ဖံတခီပၤ. ဘၣ်မနုၤဃိလဲၣ် လၢညါဝဲလဲၤဃုအီၣ်ဘီၣ်န့ၣ် အမဲာ်သၣ်ချံန့ၣ် ဘၣ်ဖှီၣ်မ့ၢ်ဘၣ်ဆဲးမၤဝဲကလဲၣ်သ့ၣ်ညါဘၣ်. အမဲာ်သၣ်ချံန့ၣ် ဘျီၣ်တကပၤ, အဃိန့ၣ် အိၣ်ဒီးက့ၤဝဲတကပၤနၤ. အဃိန့ၣ် အိၣ်ဒီးအလံၤမုၣ်တဂၤ, အလံၤမုၣ်တဂၤန့ၣ် ဘၣ်တၢ်ကိးအမံၤလၢနီၢ်ဖဲသၣ်, နီၢ်ဖဲသၣ်နီၤ. နီၢ်ဖဲသၣ်ဒ်အမိၢ်ပၢ်န့ၣ်အိၣ်, တၢ်မၤမိၢ်ပၢ်န့ၣ် တအိၣ်ဖဲဒူသဝီတဖျၢၣ်န့ၣ်ဘၣ်, အတၢ်လဲၤမၤတၢ်လၢသဝီဖးဒိၣ်ဘူးထီၣ်လၢဝ့ၢ်လံန့ၣ်တကၢး. တၢ်မၤမ့မ့ၢ်လၢကျိၣ်ဖိစ့ဖိဒီး တၢ်တဲဝဲဒၣ်အမိၢ်အပၢ်န့ၣ် ဆှၢန့ၢ်အီၤမးမးလီၤ, မ့ၢ်တလါတဘျီ မ့ၢ်ခံလါတဘျီ တၢ်ဆှၢန့ၢ်အီၤ. မ့မ့ၢ်လၢအဖံန့ၣ် ကွၢ်လုၢ်ဒိၣ်ထီၣ်ဝဲနီၢ်ဖဲသၣ်န့ၣ် လၢနီၢ်ဆဲးခါလံလံ ပတုၤလၢအမုၣ်ကနီၤကန့ၢ်ခါန့ၣ်, နီၢ်ဖဲသၣ်န့ၣ် တၢ်တဲဝဲဒၣ်အသးနံၣ်န့ၣ် ကအိၣ်ဒၣ်ဖဲန့ၣ် 25 နံၣ်နၤ, 25 နံၣ်လံ. မ့မ့ၢ်လၢအဖံန့ၣ် သးပှၢ်ထီၣ်လံ, သးပှၢ်တသးပှၢ်န့ၣ် အသးနံၣ်န့ၣ် တၢ်တဲဝဲဒၣ်ပှၤအနံၣ် 100 ဒီး လိၣ်က့ၤလၢတလါဒီးခံလါလီၤ. ခါဆူမဲာ်ညါတလါဒီးခံလါဒီး အသးနံၣ်န့ၣ်ပှဲၤထီၣ် 100 လီၤနၤ. အဖံန့ၣ်ဒီး တၢ်အိၣ်ဆူၣ်အိၣ်ချ့တအိၣ်ဘၣ်, ဃ့ၢ်တကဲဟးတကဲ ဒ်သိးဒီးပကတဲမး, မ့မ့ၢ်လၢအကိာ်ပူၤဒီးအမဲတဘ့ၣ်တအိၣ်လၢၤဘၣ်, ကအီၣ်က့ၤတဘျုးတၢ်ယၤနီၤ အီၣ်တသ့, မုၢ်ဆ့ၣ်ဆ့ၣ်ဒီး မ့မ့ၢ်မုၢ်ဆါခီန့ၣ် အမ့ၢ်ဘၣ်ဆ့ၣ်နီၤတဆ့ၣ်နီၤ ဘၣ်ဟံၣ်မဲာ်ညါတိာ်ခိၣ်န့ၣ်, တဘျီဒီးအဟံၣ်ခီၣ်န့ၣ်ထီဒီးက့နၤ, အဟံၣ်ခီၣ်န့ၣ်ထီဒီးက့ တဲဝဲဒၣ် မ့မ့ၢ်လၢအလံၤမုၣ်န့ၣ် ဖီအီၣ်တ့ၤအီၣ်တၢ်လၢဟံၣ်ဖးလး, မ့မ့ၢ်လၢဘၣ်လဲၤထီၣ်ကဒီးဃီတဘိန့ၣ် တၢ်တဲဝဲဒၣ်နကွၢ်, တဘျီတခီၣ်န့ၣ် နမ့ၢ်လဲၤထီၣ်န့ၣ် နကဘၣ်ပလီၢ်သူၣ်ပလီၢ်သးယ့ၣ်လီၤ. တၢ်ဟံၣ်န့ၣ် အနံၣ်ယံာ်လါအါလၢဒုးပကတဲမး ဃီသ့ၣ်ပၣ်နာ်က့သ့ၣ် အဝဲကျၣ်တက့ၢ်လီၤ. အဝဲသီၣ်ဒီးကြီကြီကြဲးကြဲး ကြီကြီကြဲးကြဲး. မ့မ့ၢ်အဖံန့ၣ် ဆ့ၣ်နီၤလၢတိာ်ခိၣ်န့ၣ် ကွၢ်ကၠိဒီးလၢဟံၣ်မဲာ်ညါန့ၣ် တၢ်တဲဝဲဒၣ် အိၣ်ဒီးမီၤကျီၢ်ဆံၣ်ထူၣ်ဖးဒိၣ်မ့ၢ်န့ၣ်တထူၣ်နၤ, ဝၣ်တပြံဘၣ် မီၤကျီၢ်ဆံၣ်တခိၣ်န့ၣ်. ဘၣ်မနုၤဃိလၢမီၤကျီၢ်ဆံၣ်တခိၣ်န့ၣ် အဖံတဂၤန့ၣ် တၢ်တဲဝဲသူၣ်ဝဲလၢအမုၣ်ကနီၤခါလံၤလံၤလံၤ, ပတုၤလၢအသးပှၢ်ထီၣ်မး တၢ်တဲဝဲဒၣ် အတကျီၤဝဲဒၣ်နီတဘျီဘျီဘၣ်. တၢ်မၤဒီးအသူၣ်ဒီးအသးဒီဒူၣ်ဒီထၢ, တဘျီတခီၣ်ဒီးမၢဝဲဒၣ်ပှၤဒူဖိတဝီဖိန့ၣ် ဟဲမၤန့ၢ်အီၣ်, မ့ၢ်တမၤအီၣ်ဘၣ်ဒီး အိၣ်ဒီးကကဲထီၣ်ဒီးတၢ်ဟးဂူာ်ဟးဂီၤခီလီၤလီၤလီၤ. အဃိန့ၣ် တၢ်တဲဝဲဒၣ် မ့မ့ၢ်လၢအဖံန့ၣ် နၢ်ကုဃၢဒီးက့, နမ့ၢ်တဲတၢ်ဒီးအီၤန့ၣ် ဘၣ်တဲတၢ်ကလုၢ်သီၣ်မ့ၢ်ဒိၣ်တဲဝဲဒၣ်. မ့မ့ၢ်လၢအဖံန့ၣ် တၢ်တဲအိၣ်ဖဲလၢဒီပုၢ်န့ၣ် ဘၣ်တီၢ်ဂီၤန့ၣ် ကဘၣ်ဖဲ 6 နၣ်ရံၣ် 7 နၣ်ရံၣ်ဘျဲၣ်ဘျဲၣ်နၤဧၢ, အဖံန့ၣ်အိၣ်လၢတိာ်ခိၣ်န့ၣ် အဝဲကိးဝဲတၢ်လံၤမုၣ်နၤဧၢ, ဝဲတၢ်လံၤ, ဝဲနီၢ်ဖဲသၣ် ဝါ မ့မ့ၢ်နီၢ်ဖဲသၣ်န့ၣ် အိၣ်လၢဟံၣ်ဖးလၢ်န့ၣ် တၢ်တဲဝဲဒၣ်ဖီအီၣ်တ့ၤအီၣ်တၢ်ဖဲန့ၣ် တချုးဒၢဒါဘၣ် ကၠိကၠိကဲကဲ ကၠိကၠိကဲကဲနၤ. ပှၤအဖံအီၤဒုးကိးဝဲဒၣ်အလံၤမုၣ်ဖဲန့ၣ် တထံၣ်ခံထံၣ် အလံၤမုၣ်ဒီးတနၢ်ဟူဘၣ်. တဘျီန့ၣ် အဝဲမၤဝဲဒၣ်ခီလၢအဝဲထူလီၤဖဲသ့ၣ်ဖးခိၣ်န့ၣ် တူၢ်တူၢ်တူၢ် ဝါ တူၢ်တူၢ်တူၢ်လီၤ နီၢ်ဖဲသၣ်န့ၣ်နၢ်ဟူနၤဧၢ. နီၢ်ဖဲသၣ်န့ၣ်နၢ်ဟူလီၤန့ၣ် ဝဲဟဲက့ၤထီၣ်လၢဟံၣ်ပူၤန့ၣ် ဟဲက့ၤထီၣ်ကြီကြဲးကြီကြဲးဒီး တၢ်တဲအီၤဘၣ်လီၤဖံ နကိးယၤဟီဧါ. တၢ်လၢဖီအီၣ်တ့ၤအီၣ်နၤတၢ်ဧၢ, ဖံတဲဝဲမၤနၤညၣ်ဖိမတၤဖိဒီးဟ့ၣ်ကၠိထံမး, ဒီးနကိးယၤဘၣ်တမံၤမံၤအီၤ. အဝဲတဲတၢ်ဒီးအဖံဒီးအဖံန့ၣ်တတဲတၢ်ဘၣ်နၤ. တဘျီန့ၣ် အဖံန့ၣ်နဲၣ်ဝဲလၢတၢ်ထူပှဲၤဝဲဒၣ်ခွးတခွးန့ၣ်, တဘျီအီၤ အဘျီနၢ်ပၢၢ်လံနၤ. တဘျီန့ၣ် အဝဲလဲၤဟံးန့ၢ်ဝဲဒၣ် တၢ်ထူပှဲၤလီၢ်တခါလီၤ ဟ့ၣ်လီၤဝဲအဖံန့ၣ် ဒ်သိးလၢညါန့ၣ် အဖံန့ၣ် ပကတဲမးအီၣ်တဘျုးတၢ်ယါဆူၣ်ဒီး အဝဲထူပှဲၤတဘျုးထံန့ၣ်ဆူၣ်ယ့ၣ် အညီနုၢ်ညီနုၢ်ပၢၢ်တုၤလၢအသးပှၢ်တၢ်ခါခါအံၤဒီး အမဲာ်တအိၣ်လၢၤဘၣ်. ဘၣ်ဆၣ်သနာ်က့န့ၣ် မၤတၢ်ထူပှဲၤဒၢမးမးလီၤ. ခံမံၤတမံၤန့ၣ် အထူပှဲၤထံန့ၣ် တၢ်ထီၣ်ဒီးအါယဲၢ်သူၣ်က့သးပှၢ်ဒီးနီၤ ထူပှဲၤထံန့ၣ် ထီၣ်တလီၢ်လီၢ်နၤ. အဃိန့ၣ်ဒီး အဝဲတနံၤတနံၤန့ၣ် ပှၤတၢ်တဲဝဲဒၣ်ထူပှဲၤလီၤဖဲခွးပူၤန့ၣ် ပှၤ sorry လီၤ မ့ၢ်ဘၣ်လၢပှၤအီၣ်မ့ၤအီထံခါဒီးဝံသးစူၤလီၤနၤ. ထူပှဲၤလီၤဖဲခွးပူၤန့ၣ် ပှၤဘိၣ်ဘိၣ်ကပှဲၤဘိၣ်ကပှဲၤယံလီၤ. မ့မ့ၢ်လၢအလံၤမုၣ်ဒ်တၢ်တသူၣ်ဘၣ်အၢသးဘၣ်အၢဘၣ်. တၢ်လူန့ၢ်အီၤ တၢ်သ့ဃၢန့ၢ်အီၤ ကိးမုၢ်ဆ့ၣ်ကိးမုၢ်ဂီၤ ကိးမုၢ်ဆ့ၣ်ကိးမုၢ်ဂီၤလီၤနၤ. တဘျီကွၢ်ဃီၤဖံန့ၣ် ဒီးဖံဧၢ တဲဝဲဒၣ် အိၣ်ခိးကၠိဖိနီၤဖံ လၢအံၤဒ်ဖီတၢ်ကဝံၤလီၤဒီး ဖီတၢ်မ့ၢ်ဝံၤဒီး တၢ်တနံၤညါ ယကွၢ်လၢတၢ်အိၣ်သးဒီး မူခိၣ်ကလံၤသီၣ်ဂီၤဂ့ၤလီၤမး တၢ်တချံၣ်တချံၣ်ဘၣ်. နမ့ၢ်ဘၣ်သးမံအိၣ်ဘှံးအိၣ်သါလၢဟံၣ်မဲာ်ညါသ့သ့ လၢဒၢးကိးပူၤသ့သ့လီၤ. ထီဘိန့ၣ် အဖံန့ၣ် အါတက့ၢ်လၢအဝဲဝံလီၤဖဲတၢ်တဲဝဲဒၣ်အဒၢးကိးပူၤလီၤ. အဝဲဟ့ၣ်လီၤဝဲဖံတၢ်ထူပှဲၤဝံၤလီၤန့ၣ် နီၢ်ဖဲသၣ်န့ၣ် အဝဲဟဲက့ၤစံၣ်လီၤဖဲကီၢ်လီၤဒ့နၤ, ဟဲက့ၤစံၣ်လီၤဖဲတၢ်ကီၢ်လီၤဒ့ဘျီန့ၣ် အဝဲဖီအီၣ်တ့ၤအီၣ်တၢ်ဖဲန့ၣ်တဖျၢၣ်ဖိန့ၣ် ပှၢ်တၢ်တဲဒၣ်နၢမူနၢဆှီနၤ တဘျီခွဲးထီၣ်ဝဲမ့ၤဖိထံဖိ ဒီးတၢ်ဒီတၢ်လၣ်ဒီးကသူဟီၣ်ဘီၣ်ဝံၤလီၤန့ၣ် ဒီးဟံၣ်ကၠိထံမတၤထံထံန့ၣ် တဘျီဟဲက့ၤထီၣ်ကၠီၤဝဲလၢဟံၣ်ပူၤန့ၣ် ဟဲက့ၤထီၣ်ကၠီၤလၢဖံန့ၣ် တၢ်ဖံသ့ၣ်ကဆါကအီၣ်ဝဲအီၣ်ဝဲတသ့ဘၣ် သူၣ်က့သးပှၢ်တလံ ဃၣ်တကဲဃ့ၢ်တကဲဘၣ်နၤဧၢ ဒီးတၢ်ဆူးတၢ်ဆါဝဲဖဲန့ၣ် နၢ်ကုတအၢဒီးမဲာ်ပီၤဖဲန့ၣ်ဝံၤနၤ. တဘျီဒ်န့ၣ် တၢ်တဲပျဲအီၣ်ဝဲအဖံအမ့ၤဖိထံဖိတုၤလၢပျဲအီၣ်ဝဲဝံၤ ဘျီဒီးပျဲအီၣ်ဝဲထံဖိနိဖိဝံၤလီၤဒီး ဆ့ၣ်နီၤတဲသကိးတၢ်ဒီးဖံန့ၣ် ကဲဖံ နကမံနီၤအိၣ်ဘှံးအိၣ်သါဖဲတိာ်ခိၣ်ယၤ မ့ၢ်နကက့ၤမံလၢဒၢးကိးပူၤဧါဟါ တၢ်မၤဖံန့ၣ် တတဲတၢ်ကကျီဘၣ်နၤ. တဘျီန့ၣ် အဖံန့ၣ် နဲဝဲလၢအစုလၢဒၢးကိးပူၤန့ၣ် တဘျီန့ၣ် အဝဲကၠီထီၣ်ဝဲဖံန့ၣ် နက့ၤတွံၢ်ထီၣ်ဝဲဖံန့ၣ် ပှၢ်က့ၤကကၠီ ကကၠီကကၠီတုၤဝဲဒၢးကိးပူၤလီၤဒီး ပမံလီၤဝဲဖံလီၤန့ၣ် အဝဲဟဲက့ၤလီၤဖဲဟံၣ်ခီၣ်ထံးနၤ. ဟဲက့ၤလီၤဖဲဟံၣ်ဖီလာ် ဟဲက့ၤလီၤတုၤဖဲဟံၣ်ဖီလာ်န့ၣ် ကစၢ်အီၣ်က့ၤဝဲမ့ၤဖိထံဖိ အီၣ်မ့ၤအီထံဝံၤန့ၣ် ကဘၣ်ဖဲ 8 နၣ်ရံၣ်ဘျဲၣ်ဘျဲၣ် ဘူးဒီးလၢ 9 နၣ်ရံၣ်လံ တၢ်ဆၢကတီၢ်အိၣ်ဒီးယဲနၤ. ဘၣ်မနုၤအဃိလဲၣ် အဝဲန့ၣ် ကဘၣ်လဲၤပှ့ၤတၢ်ဒ်လၢသဝီပူၤန့ၣ် တၢ်တဲအိၣ်ဒီးမနုၤစ့ဖိဖဲန့ၣ်တက့ၢ်ဖိ အလဲၤပှ့ၤန့ၣ် လဲၤပှ့ၤပာ်တၢ်လၢမုၢ်ဟါလီၤဂီၢ်ယဲ တဘျီခီလဲၤပှ့ၤပာ်လၢမုၢ်ဆါခီ မုၢ်ဂီၤခီဂီၢ်ယဲ လၢကဖီတ့ၤအီၣ်တၢ်ဂီၢ်နၤဧၢ. ဝါ တဘျီန့ၣ် နီၢ်ဖဲသၣ်န့ၣ် တၢ်တဲဝဲဒၣ် အဝဲကၠီထီၣ်ဝဲဒီးအစ့ဖဲန့ၣ် ပှဲၤဆံပှဲၤဆံဒ်တၢ်တတဲယံၤဘၣ် တဘျီလဲၤလီၤဖဲဒူပူၤသဝီပူၤန့ၣ် မ့မ့ၢ်နီၢ်ဖဲသၣ်န့ၣ် တၢ်တဲအိၣ်လၢဟံၣ်လၢဃီန့ၣ် အဖံ မ့မံမ့ၢ်ဂဲၤန့ၣ် ပကတဲမးလၢအီၤန့ၣ် အဝဲမၤတၢ်ဖံးတၢ်မၤတကၠိၢ်ယဲ ဘၣ်ဃးလၢအဝဲဆးန့ၢ်ပှၤတၢ်ကူတၢ်ကၤ မ့ၢ်အဝဲထါန့ၢ်ဝဲဒၣ် မ့ၢ်အဝဲမၤထီၣ်ဝဲအဖီ မ့ၢ်အနုၢ်ချံအမၤဂ့ၤမး မၤတၢ်ဖံးတၢ်မၤဘျီခီၣ်တ့ဆါအီၣ်ကိၣ်ဒီးအိၣ်ယဲနၤ. ပှၤတဘျီနီၢ်ဖဲသၣ်န့ၣ် လဲၤလီၤဖဲဒူပူၤသဝီပူၤန့ၣ် အဝဲလဲၤလီၤလၢဒူပူၤသဝီပူၤန့ၣ် ဘၣ်လဲၤအိၣ်တဖျၢၣ်ဖိယဲနၤဧၢ. တၢ်ဝဲဒၣ်ဒီဖံလံၤန့ၣ် အိၣ်လၢသဝီခံလီၤန့ၣ်ဒီး ဖးယံာ်ဖိညါက့ တဘျီနီၢ်ဖဲသၣ်န့ၣ် အဝဲလဲၤ လဲၤတုၤလီၤဖဲမနုၤစ့န့ၣ် မုၢ်ဂၤအိၣ်ဒီးဖဲန့ၣ်တဂၤယဲနၤဧၢ. ပှၢ်ဘၣ်ဃးအ့ တၢ်တဲအဖိဒိၣ်မုၣ် ဟဲလံဧါ မုၢ်ဂၤဒဲး အါပ့စံးဝဲဒၣ်မုၢ်ဂၤတၢ်ဒိးတၢ်လၣ်ခဲနီၣ် တကဒိၣ်ခံကဒိၣ်ဝဲ တၢ်ဒိးတၢ်လၣ်တခါဒ်ထံဆးမုၢ်ဂၤဒဲး အသီသီလီၤတၢ်တဲအီၤ ဝါ မုၢ်ဂၤတဂၤန့ၣ် တၢ်တဲဘၣ်ဃးလၢဖျဲတကပၤဒ်န့ၣ် ဝါ အါတက့ၢ်လၢပှၤပှ့ၤဟီၣ်တၢ်ယဲလီၤ. တကးဒံးဘၣ်န့ၣ် မ့ၢ်ဘၣ်ဃးလၢတၢ်ဂ့ၢ်တၢ်ကျိၤမ့ၢ်ကဲထီၣ်သးမံၤမံၤန့ၣ် တဘၣ်လိၣ်လၢဃုသ့ၣ်ညါခဲလၢာ်ဘၣ်. နဟဲဖဲမုၢ်ဂၤတဂၤအိၣ်န့ၣ် နသ့ၣ်ညါတၢ်ဂ့ၢ်တၢ်ကျိၤခဲလၢာ်လီၤ တၢ်တဲဝဲဒၣ်. ပှၢ်တဘျီန့ၣ် တၢ်တဲနီၢ်ဖဲသၣ်န့ၣ် ကွၢ်လီၤဝဲတၢ်ဒိးယၢ်ဟီ ယၢ်ဟီ ယၢ်ဟီဒၣ် ကဲမုၢ်ဂၤ မၤန့ၢ်အဒိးကၢ်သး ဒိးကၢ်သးနီတဘ့ၣ်ခံဘ့ၣ် ဒီးတဘၣ်ဒိးနီတကဒိၣ်ခံကဒိၣ် လၢန့ၣ်တခါမ့ၢ်အကဲမတၤဒုလီၢ်လီၤ. အဝဲကိးပၠးလၢမ့ၢ် ဝဲတၢ်ဒိးတၢ်လၢဘျၢကလုာ်ညါ တၢ်မၤယါဖဲန့ၣ် တကဒိၣ်ခံဒိၣ် လၢန့ၣ်တကဒိၣ်ခံကဒိၣ်နၤ ဝါ မုၢ်ဂၤန့ၣ်ကွၢ်တၢ်နံၤမုၢ်လံ မုၢ်လၢ တၢ်တဲအီၤဖိဒိၣ်မုၣ် ပှၢ်နၤတဂၤ နအီၣ်တၢ်ဒိးတၢ်လၣ်ဖးဆူညါနၤ တၢ်ဖိလဲၣ်ဝဲ နဒိၣ်ပိာ်မုၣ်ဂ့ၤမး နညၣ်ဒီးဘျ့ ဒီးနညၣ်ဒီးဝါယ့ၤ ပှၤအီၣ်တၢ်ဒိးတၢ်လၣ်ဝံၣ်မၠိဆူၣ်မၠိ အါတက့ၢ်လၢပှၤတၢ်အိၣ်ဆူၣ်အိၣ်ချ့ဂ့ၤလီၤမး တၢ်တဲအီၤ နီၢ်ဖဲသၣ်ဒီးတတဲအါတဲစၢၤဘၣ် နံၤထီၣ်မိၢ်လံ မိၢ်လံ မိၢ်လံနၤ တဘျီနပှ့ၤဝဲဒၣ်တၢ်ဒိးတၢ်လၣ်ဝံၤဒီးအဝဲလဲၤဒီးဆူညါဒီး အဝဲလဲၤလဲၤဒီးဆူညါန့ၣ် တၢ်တွဲအိၣ်ဒီးဖါတံၢ်တဂၤက့ၤ ဖါတံၢ်န့ၣ် ဘၣ်ဃးလၢဝဲဆါတၢ်ဖံးတၢ်ညၣ်နၤဧၢ ကျီၢ်ညၣ်ဒီးအိၣ်က့ၤ ထိးညၣ်ဒီးအိၣ်က့ၤ ဒိလီၤဝဲဒၣ်ပှၢ်ဘိအိၣ်ညါကိးနံၤဒဲး တၢ်တဲအဖိစၢ်န့ၣ် တၢ်မၤဖဲသဝီတဖျၢၣ်န့ၣ်ဒုး ပှၤစဲးအီၣ်ဝဲဒၣ်ဒိၣ်လၢ အဝဲဒၣ်ကျီၢ်ညၣ်နၤ ကျီၢ်ညၣ်န့ၣ် ဒ်သိးလၢပကတဲမး ပှၤထီၣ်ဟံၣ်သီမ့ၢ်ဂ့ၤ ပှၤဒုးတ့ဒုးဖျီဝဲသးသ့ၣ်မ့ၢ်ဂ့ၤ အါတက့ၢ်လၢပှၤမၢလီၤတၢ်ဖဲဖါတံၢ်ဂၤန့ၣ်အိၣ်လီၤ. တၢ်မၤထိးညၣ်န့ၣ် အတၢ်အိၣ်ဒုးအိၣ်ယဲနၤ တဘျီဒီးအဝဲလဲၤ နီၢ်ဖဲသၣ်န့ၣ် အဝဲလဲၤတုၤဖဲပှၤဆဲးဘျီန့ၣ် ဒီးကွၢ်ဝဲထံၣ်လၢဖါတံၢ်ဂၤန့ၣ်ဒီး အတအိၣ်ဝဲနၤ တၢ်တနံၤဘၣ်လၢဖိခွါဆါတၢ်နၤဧၢ ဒီးတၢ်တဲဖိလီၤခွါ ဒီးတၢ်တနံၤညါအံၤ နဆါမတၤဒုးညၣ်လီၤတၢ်အံၤ အိၣ်တ့ၢ်ဒံးဖးအါညါဖိဒံးမၢတၢ် အိၣ်တ့ၢ်ဒံးဖးအါဖိဒံး ယဆိကမိၣ်တၢ်တနံၤညါလၢာ်လီၤ တၢ်တဲအီၤဖိလီၤခွါ မုၢ်နကမၤမတၤဒုလီၤ ကျီၢ်ညၣ်ဒီးအိၣ်ယံၤ အဝဲဒၣ်ထိးညၣ်ဒီးအိၣ်ယံၤ တဲဝဲဒၣ်. တဘျီန့ၣ် တၢ်တဲဝဲနီၢ်ဖဲသၣ်န့ၣ် ကွၢ်ထံဒီးယၢ်ဟီ ယၢ်ဟီ ယၢ်ဟီထံၣ်ဒီးလၢ ပှၤစၢၢ်လီၤကဲဘၣ်ဃးထိးညၣ်ဖဲန့ၣ်တလိၣ်နၤဧၢ ဘၣ်ဃးလၢအခံကိးညၣ်ခီၣ်က့ဒုးညၣ်ဖဲန့ၣ်တကပၤန့ၣ် ပှၤစၢၢ်ဝဲဘျးလီၤဝဲဃဲနၤ ပှၤအဝဲကွၢ်န့ၣ် တၢ်တဲဝဲဒၣ်အဝဲတူၢ်ဝဲတၢ်လီၤတိၢ်လီၤဆီတကၠိၢ်ယဲနၤ ဒ်သိးထူပှဲၤထံန့ၣ်ထီၣ် ဒ်သိးထူပှဲၤထံဟဲထီၣ်နၤ လီၤပျၢ်လၢအဝဲထိးဝဲဃဲ ပှၤနၤ တဘျီန့ၣ် အဝဲဆိကမိၣ်တၢ်လၢသး သးဒီးတၢ်ကိးဘျီကိးဘျီ တၢ်တကဲထီၣ်သးလၢသးကဲနီတဘျီဘျီမၢ် တၢ်တတီၤညါအံၤ တၢ်ကဲသးမ့ၢ် အကဲသးစ့ယံာ်စ့မီၤလံမး တယာ်တဘၣ်ဘၣ် န့ၢ်ပှဲၤနွံပှဲၤလါမး တယာ်တဘၣ်ဘၣ်. တၢ်တတီၤညါတူၢ်ဘၣ်ဒ်သိးလၢ အဘၣ်သးအီၣ်ဝဲဒၣ်တၢ်ညၣ်သံသိနၤဧၢ, အဝဲတူၢ်ဘၣ်ဝဲယဲန့ၣ်နၤ, အဝဲကွၢ်ဒီးပှၤတၢ်ညၣ်သံသိတလိၣ်န့ၣ် ဒီးတၢ်ပိာ်ခွါန့ၣ်တတီၤဖဲလဲၣ်ခွါမုၣ်, နကမၤဖဲလဲၣ်တလိၣ်လဲၣ်နဒၣ်အံၤ, နမၤနမၤမးဟီဒၣ်ဖဲလဲၣ် တယာ်ဘၣ်ဘၣ်လဲၣ်. တဲဝဲခွါ နမၤန့ၢ်သးတၢ်ဖးဒိၣ်တလိၣ်န့ၣ်ထံၣ်, ကဘၣ်ညါပှဲၤဖီလဲၣ်တၢ်တဲအီၤ. တဲကတၢၢ်လၢအဝဲယုၢ်လီၤထံပှဲၤထံကြီ နနီၢ်ဖဲသၣ်န့ၣ်, ဝဲတဘျီဘျီဒီး တၢ်ပိာ်ခွါန့ၣ် တၢ်မၤန့ၢ်တၢ်ညၣ်တလိၣ်န့ၣ် ကၠီၤထီၣ်ဖဲကၠီၤပီၣ်လိၤဃဲ လီၤလၢဒၣ်ပှဲၤန့ၣ်ပှဲၤန့ၣ် ပှၢ်တလိၣ်ဒီးဖးဒိၣ်ဃိညါက့ၤ. ပှၢ်တုၤလၢအဝဲဘိၣ်ထီၣ်ပှၤမၤန့ၢ်အီၤဝံၤမးဒီး အဝဲလဲၤကဒီးဆူညါဒီး ကလဲၤပှ့ၤတၢ်ဘၣ်ဃးလၢအသးတူာ် ဘၣ်ဃးလၢပဲပျၢ် ဘၣ်ဃးလၢခီနီဃဲတကပၤနၤဧၢ, လဲၤပှ့ၤဝဲဒၣ်တၢ်ဖိတၢ်လံၤမ့ၢ်တဲလၢဖုၣ်န့ၣ် လဲၤပှ့ၤဝဲဝံၤနၤ. တုၤလၢလဲၤပှ့ၤဝဲဝံၤလီၤဒီး အဝဲဟဲက့ၤနၤ ဟဲက့ၤဒီးဟဲက့ၤ ဟဲက့ၤ ဟဲက့ၤ ဟဲက့ၤတုၤဖဲဟံၣ်န့ၣ် ဟဲက့ၤပ့ၤတုၤဖဲဟံၣ်လီၤဒီး က့ၤထီၣ်ကွၢ်ဝဲဖံတဘျးဖိ, အဖံန့ၣ် အတၢ်မံဝဲဒၣ်ပူကနံၤ, ဘၣ်ပူၤလီၤ. တဘျီဒီးဝဲဟဲက့ၤစံၣ်လီၤဖဲတၢ်ဖးလၢ်န့ၣ် ဖးကပူၤလီၢ်ဖဲတၢ်ဖီတ့ၤဝဲဒၣ်လီၢ်န့ၣ်, တဘျီပာ်ဝဲဒၣ်တၢ်ဖံးတၢ်ညၣ်န့ၣ်လီၢ်လီၢ်လၢလီၢ် ဒီးတၢ်ဒိးတၢ်လၣ်လၢလီၢ်လၢလီၢ်နၤဧၢ, ဒွးလၢခဲမဟါကီးမးဒီးကဖီတ့ၤအီၣ်က့ၤအဖံတၢ်, ခါခါဒီးအဖံဒုးအီၣ်မ့ၤအီထံဝံၤလံမံလံ, အိၣ်ဒီးက့ၤလၢခါခါအံၤဒီးကစၢ်ဘၣ်ဖံးဘၣ်မၤလီၤ. တဘျီန့ၣ် အဝဲဆ့ၣ်နီၤဝဲဖဲဟံၣ်ဖးလၢ်န့ၣ် ဆ့ၣ်နီၤဝဲဖဲဟံၣ်ဖးလၢ်န့ၣ် တၢ်တဲမ့ၢ်အဝဲထါတၢ်ဃီဧါ, မ့ၢ်အဝဲဆးတၢ်ဃီဧါ, အဝဲမၤထီၣ်ဝဲမဲာ်ဖီဧါ, မ့ၢ်ဆ့ကၤဖီဧါ, မနၤဖီဧါ, ဒီးအဝဲဒ်သိးညီနုၢ်မၤဝဲဒၣ်အသိးန့ၣ် အတၢ်ဖံးတၢ်မၤတခိၣ်အံၤလီၤ. အဝဲဆ့ၣ်နီၤဖဲဆ့ၣ်နီၤမၤဖဲန့ၣ်တဖျၢၣ်ဖျီၣ်န့ၣ် အသကိးမုၣ်ဟဲတဂၤနၤဧၢ, တၢ်လၢညါန့ၣ် ဒိၣ်ထီၣ်သီ ဒိၣ်ထီၣ်ဘၣ်ဃုာ်လိာ်သးယ့လီၤ. ဘၣ်ဆၣ်သနာ်က့န့ၣ် အသကိးမုၣ်အခါခါဒီး အိၣ်ဒီးဒီးအဖိတဂၤ အိၣ်ဒီးဖိမုၣ်ဖိတဂၤန့ၣ် အတၢ်န့ၣ်အိၣ်ဖျဲၣ်ဒၣ်ကဘၣ်ဝဲဒၣ်တလါဘျဲၣ်ဒ်လဲၣ်တၢ်န့ၣ်, အတၢ်အိၣ်ဖျဲၣ်သီသီလီၤ. တဘျီဒီးအသကိးမုၣ်န့ၣ် ဟဲဝဲဒၣ်န့ၣ်, ဟဲဘူးကတုၤဖဲနီၢ်ဖဲသၣ်ဟံၣ်လီၤန့ၣ် ကိးဝဲခွါမုၣ်, ဝဲကိးမုၣ်, ဒီးတၢ်တဲအီၤဖျီၣ်ကိးမုၣ်ဒၣ်အံၤ, နဟဲဒီးနဖိတဂၤမးဒၣ်အံၤ, နဖိဒီးအိၣ်စ့လီၤ ဘၣ်သ့ၣ်ညါလီၤ. နသ့ၣ်ညါဘၣ် တၢ်တဲအီၤခွါမုၣ်, တၢ်က့မံၤတမံၤန့ၣ်ဒၣ် နအိၣ်ဒီးနဖံနဘၣ်ကွၢ်နၤ နဖံနဃ့ၢ်တချုး နဃ့ၢ်တချုး နဟးတချုး, ယဖိအိၣ်န့ၣ်တလါဘျဲၣ်လဲၣ်. အီ မ့ၢ်ဒီး နဟဲလၢယအိၣ်ဘၣ်မံၤမံၤဧါခွါမုၣ်. ယဆိကမိၣ်သး ယကမၢနဆါန့ၢ်ယဖိမုၣ်အဆ့ကူဆ့ကၤဒ်ဧါ, ဒ်အံၤဒ်နုၤ နထါန့ၢ်ယၤဘျီ နဆါန့ၢ်ယၤကဲန့ၣ်ကဲန့ၣ် ပှၤတဲပျးဝဲကဲန့ၣ်ကဲန့ၣ်နၤဧၢ. ဟဲကၠီၤဝဲဒၣ်ပ့ၤမူးမူးနီၢ်နီၢ်လီၤနၤ. တဘျီနီၢ်ဖဲသၣ်တၢ်တဲအီၤ ဒီးခွါမုၣ်, ဒီးနဟဲကၠီၤနပ့ၤဝဲစှၤလီၤမၢတဲဝဲ, တဲဝဲသးကမၤန့ၢ်သးဖိမုၣ်နီၢ်ခံဘ့ၣ်ဂီၤလဲၣ် တၢ်တဲအီၤခွါမုၣ်. ဒီးဘၣ်အိၣ်ခိးဖးယံာ်ယၤယၤ, အိၣ်ခိးမ့ၢ်ယဲယတအိၣ်ခိးဘၣ် ယကက့ၤလိာ်ညါလီၤ. အိၣ်ခိးတယံာ်ဘၣ်တဲဝဲ ခံဘ့ၣ်ဒ်သးမၤတၢ်တဖျၢၣ်ဖိဝံၤလဲၣ် တၢ်တဲအီၤ. မ့ၢ်ဝံၤဒီးဝံၤ တဘျီဒီးအသကိးမုၣ်န့ၣ် ကဆ့ၣ်နီၤန့ၣ်နၤ, ပှၢ်အဖိသၣ်န့ၣ် တၢ်ဟီၣ်လဲၤလိၤ, ဟီၣ်ဒီးဟီၣ်, ဟီၣ်ဒီးဟီၣ်နၤ. ဒီးဖိသၣ်ဂၤဒီးဘၣ်ဒီးမတၤဒုလဲၣ်, ဒီးဖဲလဲၣ်ဖိမုၣ်နီၢ်မူဒဲး နဘၣ်ဒီးမတၤဒုလဲၣ်မူဒဲး, နဟဲလၢကျဲဒီး တဲထံၣ်လၢနဟီၣ်ဒီးနနဲၣ်မူးမူးနီၢ်နီၢ်လီၤဒီး နဟဲတုၤဒီးနဟီၣ်ဘၣ်မနုၤလဲၣ်, မိၢ်ကဆ့ၣ်နီၤတဲသကိးတၢ်ဒီး နမုၢ်ဂၤတစဲးဖိတမှဲးဖိတၢ်တဲအီၤ. ဒီးဘျီဒုးနီၢ်ဖဲသၣ်န့ၣ် ကွၢ်လီၤဝဲဒၣ်ယၢ်ဟီ ယၢ်ဟီ မ့ၢ်ဘၣ်ကိးမုၣ်, ဒီးနဖိမုၣ်အဘၣ်သးအီၣ်နုၢ်ဟီ နပျဲအီၣ်နုၢ်ဒီး အီ မ့ၢ်အသ့ၣ်ညါ ဘၣ်သးအီၣ်နုၢ်ဧါ. တဘျီပျဲအီၣ်ဝဲဒၣ်အနုၢ်န့ၣ် ပျဲဝဲတၢ်နုၢ်လၢတၢ်တဝံၤ ကူနံၤ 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 တၢ်တဟီလီၤယိဘၣ်နၤ. တဘျီန့ၣ် တၢ်တဲဝဲနီၢ်ဖဲသၣ်န့ၣ် အဝဲမၤဝဲဒၣ်ဆးန့ၢ်ပှၤဖိဒံဖိသၣ်ဆ့ကူဆ့ကၤခီခီ ကွၢ်ဒီးပှၤဖိမုၣ်န့ၣ်ဘျါဘျါဘျါလၢဝဲတဲထီၣ်ဝဲနၤဧၢ. တမ့ၢ်ဘၣ်ကိးမုၣ် မ့ၢ်နဖိမုၣ်ဧါ မ့ၢ်အနၢမူနၢဆှီနၢဃ့ၢ်ရၤလံ တၢ်တဲအီၤ. ဘျီဒီးအတကိးမုၣ်န့ၣ် တပာ်သူၣ်ပာ်သးယိဘၣ်နၤဧၢ, ဒ်သိးပှၤကညီမုၢ်ဆ့ၣ်မုၢ်ဂီၤန့ၣ် မ့ၢ်ထံၣ်ဒီးဖိဒံဖိသၣ်ဒီး ပှၤတတဲလၢနၢမူနၢဆှီနၢဃ့ၢ်ဘၣ်, ပှၤကတဲလၢအ့ၣ်လီၤအ့ၣ်လီၤကွံ ပှၤကတဲဝဲယဲန့ၣ်, အဝဲတဲလၢနၢမူနၢဆှီဘၣ်အီၤနၤဧၢ. တဘျီဒီး မ့မ့ၢ်လၢသကိးမုၣ်န့ၣ် ဆိကမိၣ်ကဒီးတၢ်လၢဝဲတကပၤနၤဧၢ, ဆိကမိၣ်ဒီးလၢမ့ၢ်ဒီးတၢ်တဲအီၤကိးမုၣ်, သးဖိမုၣ်ကနၢမူဒီးကလဲၣ်, သးဒိၣ်မးတၢ်နၢမူနၢဆှီနီတမံၤမး, သးဖှူန့ၢ်အီၤလၢတယီယလၢမ့ၢ်တၢ်တဲအီၤ. ဘျီန့ၣ် ဆ့ၣ်နီၤတဲသကိးဒီးနံၤနူၤ, နံၤနူၤနံၤနူၤနၤဧၢ, ပှၢ်တကိးမုၣ်န့ၣ် တူၢ်ဝဲဒ်သိးလၢတၢ်ကွၢ်ခူသူၣ်ခူလံၤအီၤတကၠိညါနၤဧၢ. တဘျီန့ၣ် အဝဲကွၢ်တၢ်တၢ်ခိၣ်တၢ်ဃၢၤဖဲန့ၣ် ကလံၤကျါ, ကလံၤကျါ, တထံၣ်လၢပှၤကညီပှၤကွၢ်ခူသူၣ်ခူလံၤအီၤနီတဂၤယဲဘၣ်. ဘျီန့ၣ် ဆ့ၣ်နီၤတဲသကိးဒီးအတကိးမုၣ်ဖဲန့ၣ် နံၤနူၤ, နံၤနူၤနံၤနၤ, ပှၢ်တဖျၢၣ်ဖိန့ၣ် တၢ်လီၤကၠီၤလၢအစုလိၤန့ၣ် ဖဲး, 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 ဖီၣ်လီၤဝဲတၢ်မတၤဒုးလီၤကၠီၤတခါလဲၣ်နၤ. ကွၢ်လီၤဝဲတၢ်လီၤကၠီၤတခါဒီး လီၤကၠီၤဒ်သိးပှၤထူပှဲၤထံန့ၣ်, တဘျီန့ၣ် အဝဲမိာ်ထီၣ်ဝဲခိၣ်န့ၣ်, မိာ်ထီၣ်ခိၣ်န့ၣ် အဝဲဖုး, ပှၢ်ထံၣ်ဝဲဒၣ်ဘၣ်ဃးလၢဖံတခီတဂၤန့ၣ် တၢ်တဲအဝဲကဲလီၤဝဲခိၣ်သၣ်ဃံလၢတၢ်တလိၤထီန့ၣ် ကွၢ်လီၤဝဲဒၣ်ပှၤဖိသၣ်န့ၣ် ပှၢ်ထူပှဲၤထံလီၤမနုၤလီၤဒံးဘၣ်သးအီၣ်ဘၣ်သးအီတၢ်နၤဧၢ. ပှၢ်တဘျီန့ၣ် အဝဲကိးပသူတၢ်နၤ, ကိးပသူလၢတကိးမုၣ်တဲအီၤဘၣ်လီၤခွါမုၣ် နဘၣ်မနုၤလီၤ. ပှၢ်အဝဲနဲၣ်လီၤတၢ်ဖီခိၣ်နၤ, နဲၣ်လီၤတၢ်ဖီခိၣ်လီၤ နၢ်ဖဲသၣ်ကွၢ်တၢ်ဒီး တထံၣ်တၢ်နီတမံၤ ဒီးလဲၤတၢ်တဲအီၤခွါမုၣ်, ဒီးနထံၣ်ဒီးမနုၤလဲၣ်, ကွၢ်တၢ်မၤတထံၣ်မၤတၢ်နီတမံၤမးတဝဲ. တဘျီနီၢ်ဖဲသၣ်န့ၣ် တၢ်ကွၢ်ထီၣ်မုၢ်ထံၣ်ဝဲပှဲၤမဲာ်ဒီး အဖံဒီးန့ၣ် မဲာ်သွံးနါသွံးဒီးမဲာ်ချံဒီး အိၣ်ပၠးတကပၤဒီးယဲန့ၣ် ဒီးမဲာ်တအိၣ်ခီတအိၣ် နကွၢ်ဒီးလီၤပျံၤလီၤဖုးနၤ အိၣ်ဝဲတဘူၣ်လီၤနၤဧၢ. တၢ်တဲအခွါမုၣ်ဧၢ, တမံၤမံၤတမံၤမံၤန့ၣ် ပှၢ်လၢယတချုးတဒါလၢၤမးနၤ, ယဒီးနမၤမ့ၢ်ဝံၤဒီးလဲၤဆှၢန့ၢ်အတထံၣ်အီၤတၢ်တဲအီၤ. တမံၤမံၤတမံၤမံၤဒီး မ့ၢ်က့ၤဒီးက့ၤသ့ခွါမုၣ်တဲဝဲဒၣ်. ပှၤတဲက့ၤတၢၢ်လီၤဒီးကိးမုၣ်န့ၣ် တၢ်က့ၤက့ၤပှၢ်မၤခီဖျဲၣ်မးနၤဧၢ, က့ၤမၤညါဖြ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 ါ က့ၤက့ၤက့ၤခံတဒၢ ခံတဒၢလီၤဒ်န့ၣ် တၢ်တဲဒီးပှၢ် နီၢ်ဖဲသၣ်ဒီးပှၢ်ပာ်လီၤဝဲတၢ်ဖိတၢ်လံၤလီၤ က့ၤထီၣ်ဝဲလၢဟံၣ်ပူၤနၤ, က့ၤထီၣ်လၢဟံၣ်ပူၤန့ၣ် က့ၤအုၣ်ဒီးဖံချ့န့ၣ်ကွဲး တဘျီန့ၣ် အဖံန့ၣ် မံနီၤဖဲန့ၣ်ပူၤကနံၤ, တဘျီကွၢ်လီၤဝဲဖံန့ၣ် ဖံ, ဖုဂုၢ်နမၤမနုၤလဲၣ်ဟါ, နဆိကမိၣ်ယတသ့ၣ်ညါဘၣ်န့ၣ် နတဘၣ်လိၣ်ထိၣ်လီၤမံနသးတဂ့ၤ, ဂဲၤထီၣ်ဒံး. ပှၢ်တဘျီန့ၣ် အဖံန့ၣ်ဂဲၤထၢၣ်တၢ်ကလံၤကလး ကလံၤကလး နံၤမုၢ်လံ, မုၢ်လံ မုၢ်လံနၤ အလံၤမုၢ်တဲအီၤ နတဘၣ်လိၣ်နံၤအီၤနီၢ်စဲးဘၣ်ဖံ, နမၤမတၤဒုလၢမုၢ်န့ၣ် ဆိကမိၣ်ယတသ့ၣ်ညါဘၣ်န့ၣ်, မၤတၢ်ဒုးနီတမံၤဝဲလဲၣ်, တၢ်လံၤဒီးကွၢ်လၢဖိဒံဖိသၣ်ဒီးတၢ်နၢမူနၢဃ့ၢ်ဖံတဲ, နၢမူနၢဃ့ၢ်နာ်က့သ့ၣ် တဲဝဲတၢ်န့ၣ် သးတကိးမုၣ်အဖိနီၤ ဟးမၤကျီနီၢ်ကၠိတဂ့ၤဖံဧၢ. ဒီးသးဘၣ်သးအီၣ်တၢ်လံၤတဲဝဲ, သးကွၢ်န့ၣ် သးနၢမူနၢဃ့ၢ်ဘၣ်ယၤန့ၣ် ကဘၣ်သးအီၣ်ညါယထူပှဲၤထံလီၤကၠီမး တၢ်တဲအီၤတၢ်လံၤ. ဟးမၤထီၣ်မံၤ ဟးမၤထီၣ်သၣ်ရံၣ်တၢ်တဲအီၤဖံ, နအိၣ်တၢ်လၢနကျိၤနကျါန့ၣ် က့ၤ က့ၤမ့ၢ်က့ၤ က့ၤမ့ၢ်က့ၤ လၢယတချုးကတတၤဒံးဘၣ် ယကဘၣ်ဖံး ယကဘၣ်မၤဒံးတၢ်ဒံး, ယတၢ်ဖံးတၢ်မၤအိၣ်ဒံးဒီဒူၣ်ဒီထၢန့ၣ် မံမံမံ. ပှၢ်တဲက့ၤတၢၢ်လီၤန့ၣ် အဖံန့ၣ်က့ၤတီၢ်လီၤနသးဒီး မံဝဲဒၣ်န့ၣ် မံမံဒီးမံအတီၢ်သးမံနီၤပူၤကနံၤနၤ. ဝါ တဘျီန့ၣ် နီၢ်ဖဲသၣ်န့ၣ် ဟဲက့ၤစံၣ်လီၤဖဲတၢ်ဖီလာ်န့ၣ် ဟဲက့ၤစံၣ်လီၤတၢ်ဖီလာ်န့ၣ် ဖးခွဲးဝဲဒၣ်ဆးန့ၢ်ဝဲသကိးမုၣ်တၢ်မူမူနီၢ်နီၢ် ခွဲးဖဲန့ၣ်တဖျၢၣ်ဖိနၤ. ဖဲဝဲဟူးဝဲဟဲန့ၣ်လီၤခါန့ၣ် တၢ်ကွၢ်ခူသူၣ်ခူလၢာ်တကၠိယဲၢ်, ကွၢ်ထီၣ်ဟံၣ်ပူၤဒီးတထံၣ်တၢ်နီတမံၤ, ကွၢ်ထီၣ်ဖဲတၢ်ကပိာ်ကပၤဒီးတထံၣ်တၢ်နီတမံၤဘၣ်, တၢ်မၤတူၢ်ဒုတူၢ်ဘၣ်ဝဲတကၠိယဲၢ်နၤ. တဘျီန့ၣ်တုၤလၢမၤန့ၢ်ဝဲဒၣ်သကိးမုၣ်န့ၣ် ဆ့ကူဆ့ကၤဘူးလၢမုၢ်ကထူၣ်လီၤ မၤဝဲဒၣ်ဝံၤလီၤနၤ. တုၤလၢဝံၤလီၤဒီး အဝဲလဲၤဝဲလၢသကိးမုၣ်ဟံၣ်န့ၣ် အဝဲလဲၤဝဲတကုာ်ဒီးလီၤဃာ်ဒီးတၢ်ကွၢ်ကၠိလၢဟံၣ်ပူၤနၤဧၢ. တဘျီန့ၣ် အဝဲကွၢ်လီၢ်ခံနၤ, ကွၢ်လီၢ်ခံဒီးတထံၣ်တၢ်နီတမံၤဘၣ်နၤဧၢ. ဆိကမိၣ်မ့ၢ်သးမဲာ် တဘျီတခီၣ်သးမံတဘျဲဘၣ် မ့ၢ်သးတၢ်ဆိကမိၣ်အါတလၢဟါ, တဘျီလဲၤဝဲဒၣ်န့ၣ် အဝဲလဲၤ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 တုၤလၢသကိးမုၣ်ဟံၣ်လီၤဒီး ကိး အ့ ကိးမုၣ်, အ့ ကိးမုၣ်, မၤမနုၤလီၤ, မၤနီတမံၤဝဲလဲၣ် တၢ်တဲအီၤကိးမုၣ်တဲဝဲဒၣ်, ယပျဲအီၣ်နဖိဒိၣ်မုၣ်နုာ်ယဲလဲၣ် တၢ်တဲအီၤ, ဟီလီၤ ဆးန့ၢ်ယဖိဆ့ကူဆ့ကၤဝံၤလံဟီ, ယဝံၤလံဝံၤလံတဲဝဲ. တဘျီဝဲလဲၤထီၣ်ဖဲဟံၣ်ပူၤန့ၣ် လဲၤထီၣ်တုၤဖဲဟံၣ်ပူၤလီၤ ဟ့ၣ်လီၤဝဲသကိးမုၣ်အဖိတၢ်န့ၣ် အဆ့ကူဆ့ကၤဝံၤလီၤဒီး လီၤလၢထီၣ်လီၤတၢ်န့ၣ် မ့ၢ်တသ့တသ့ မ့ၢ်တပၢဒီးတပၢ မ့ၢ်တဘၣ်တဘၣ် ဟ့ၣ်လီၤဝဲကျိၣ်ဟ့ၣ်လီၤဝဲစ့လီၤဆ့ၣ်နီၤတဲသကိးတဖျၢၣ်လီၤဒီး နီၢ်ဖဲသၣ်တၢ်တဲအီၤ ခွါမုၣ် သးကက့ၤဆိဒီးတပဲာ်ဒီးနီၤ တၢ်တဲအီၤ, ဒီးက့ၤဘိးဘှဲမး တၢ်တဲအီၤ ကိးမုၣ် နဟဲလၢပဟံၣ်ဆၢဆၢမးတဘျီလီၤဒီးနတၢ်အံၤ, ဟဲဆၢဆၢတဘျီန့ၣ်မ့ၢ် အဲၣ်ဒိးက့ၤဒ်တအဲၣ်ဒိးက့ၤဒံးဘၣ် အဲၣ်ဒိးအူကလံၤတနၤ အိၣ်ဒံးတစဲးဖိတမှဲဖိဒံး ဘၣ်ဆၣ်သနာ်က့ဒီး ယပာ်ထီၣ်ယဖံလၢခံတဂၤဒီးတသ့ဘၣ်သးပှၢ်တလၢလံ တၢ်တဲအီၤ, ကကုဒီးကကိးပူၤယၤဒီး တဲဝဲ, တဘျီန့ၣ်န့ၣ် တၢ်တဲဝဲဒၣ် နီၢ်ဖဲသၣ်န့ၣ် အဝဲဟဲက့ၤနၤ ဟဲက့ၤ ဟဲက့ၤ ဟဲက့ၤတုၤဖဲဟံၣ်ခီၣ်ထံးလီၤဒီး ပှၢ်ပမ့ၢ်တဲလၢဖုန့ၣ် အိၣ်ပၢၢ်တုၤလၢမုၢ်ဃ့ၢ်လီၤကဒီးတဂီၤနၤ, မုၢ်ဃ့ၢ်လီၤကဒီးတဟါနၤ, မုၢ်ဃ့ၢ်လီၤကဒီးတဟါလီၤန့ၣ် တၢ်တဲဘၣ်လၢတၢ်ဖီတ့ၢ်အီၣ်ခါလံနၤ ဖဲန့ၣ် 3 နၣ်ရံၣ် 4 နၣ်ရံၣ်န့ၣ် နီၢ်ဖဲသၣ်န့ၣ် ပှၤ မၤကဲထီၣ်မုၢ်လံ ခုၣ်လံလူနၤ တဘျီန့ၣ် ဝဲဒိထီၣ်ဖဲန့ၣ် မ့ၤဖိထံဖိန့ၣ် တဘျီမၤထီၣ်ဝဲတၢ်ဒိးတၢ်လၣ် ဒီးညၣ်ဖဲန့ၣ်တဘ့ၣ် မၤဝဲဒၣ်ကဘျံးဘျီန့ၣ် အဝဲချီကပီၤထီၣ်န့ၢ်ဝဲဒၣ် အဖံန့ၣ် ပှၢ်ပုၢ်န့ၣ်ဒီးတၢ်နၢမူနၢဆှီဒီးပသဲဂီၤပသဲဝါဒီးကျိဘိဒီးမ့ၢ်မတၤဒီးသ့ၣ်ညါဘၣ် ပှၢ်နၢမူဟဲဟါနၤဧၢ, တဘျီန့ၣ် တၢ်တဲအဖီတ့ၢ်လၢတၢ်တိၢ်တၢ်ဂ့ၤန့ၣ် ပှၢ်တပၢတပှၢ်တဲန့ၣ် မုၢ်လီၤနုာ်မးလၢကစၢၢ်ချၢယဲနၤ ပှၢ် မုၢ်လီၤနုာ်လၢကစၢၢ်ချၢဒီး ဖီအီၣ်တ့ၤအီၣ်တၢ်ဝံၤယဲနၤ တုၤလၢဖီအီၣ်တ့ၤအီၣ်တၢ်ဝံၤလီၤဒီး အဖံန့ၣ်ဟဲပာ်ထီၣ်လၢတိာ်ခိၣ်မဲာ်ညါန့ၣ်ဃဲ တဘျီဝဲခွဲးလီၤဒၣ်ဝဲဖံမ့ၤဖိထံဖိန့ၣ် ဟဲက့ၤထီၣ်ကၠီၤကဒီးဝဲလံ ဟဲက့ၤထီၣ်ကၠီၤကဒီးလီၤ တၢ်တဲအီၤဖံအံၤ အီၣ်မ့ၤအီထံဖံ အီၣ်မ့ၤအီထံမ့ၢ်ဝံၤန့ၣ် နကဘၣ်မံကဘၣ်ဂဲၤဒဲး တၢ်တဲအီၤ နသူၣ်က့သးပှၢ်ယဲ နဘၣ်ကတဲာ်ကတီၤလီၤဘၣ်နတၢ်အိၣ်ဆူၣ်အိၣ်ချ့ယဲ တဘျီပျဲအီၣ်ဝဲအဖံမ့ၤန့ၣ် အဖံန့ၣ်အီၣ်ဝဲမ့ၤတမီၢ်ဒီးခံမီၢ်လီၤနၤ ဒ်သိးတၢ်တဘၣ်သးအီၣ်ဒီးဘၣ်န့ၣ်နၤ အီၣ်ဝဲဒၣ်တဖဲန့ၣ် တမီၢ်ဒီးခံမီၢ်ဝံၤလီၤဒီး ဖံဧၢ တဝဲနဘၣ်သးမံဒၣ် မ့ၢ်ဘၣ်သးမံန့ၣ် နက့ၤမံဆၢဒီးကိးပူၤနီၤ ကက့ၤကၠီနၤ တဘၣ်နီတမံၤဘၣ်တၢ်လံ ဖံကစၢ်ကက့ၤလီၤတဝဲ ပှၢ်တုၤလၢမုၢ်ဟါလီၤတုၤဘျီဒီး ပှၢ် ဖံသးပှၢ်န့ၣ် ဖးဖျၢၣ်ဂဲၤထီၣ်ညါရီၤ ဖးဖျၢၣ်က့ၤမၤညါတီၢ်ကျဲ တီၢ်ကျဲ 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 က့ၤဝဲနုာ်ဖဲဒဲးကိးပူၤန့ၣ် နီၢ်ဖဲသးကွၢ်ဒံးပှၤလီၤတိၢ်လီၤဆီယဲနၤဧၢ, ဒီးဖံရၤဒီးဖဲလဲၣ်နၤဒၣ်အံၤ ဘၣ်ဒီးကထံၣ် န့ၣ်ညါဒ်မ့ၢ်ထံၣ်ဝဲယဲ တထံၣ်ဝဲတယၤတဘၣ်ဘၣ်နၤ အဖံအလီၤခါန့ၣ် ပှၤတၢ်အိၣ်ဆူၣ်အိၣ်ချ့ဂ့ၤ ဒီးပှၤဂံၢ်ပှၤဘါအိၣ်န့ၣ် မုၢ်ဆါခါလၢဒ်သိးဒီး ပကတဲမးလၢပှၤဂံၢ်ပှၤဘါတအိၣ်ဘၣ်နၤဧၢ. ပှၤနၤတဘျီလၢနီၢ်ဖီဝဲဒၣ် တၢ်တဲနီၢ်ဖဲသၣ်န့ၣ် တၢ်တဲဝဲဒၣ်ဝဲအီၣ်ဒီးမ့ၤဖိထံဖိဝံၤလီၤဒီး က့ၤပာ်ဝဲဒၣ်တပၢၤနီၣ်ဒိလၢအလီၢ် လီခီလီခီလၢအလီၢ်ဝံၤလံ အိၣ်ဒီးက့ၤလၢကက့ၤမံ ဒ်သိးပှၤ အမဲာ်သၣ်ချံန့ၣ် လဲၤကျ့ဘၣ်လၢ အဝဲပာ်လီၤဝဲဒၣ်တၢ်ညၣ်တလိၣ်န့ၣ်နၤဧၢ, တၢ်ညၣ်သံသိတလိၣ်န့ၣ် ပှၤ အဝဲကွၢ်ဃီန့ၣ် အထိပှဲၤထံထီၣ်ဒီးလံနၤဧၢ, ဖးပျဲယုၢ်လီၤမၤကြီနၤ, အဝဲဆိကမိၣ်တၢ်ဃဲကလံၤကျါကျ့ကျါတၢ်ခါဒီးဖဲလဲၣ်နၤ, ဒီးသးသးသူအီၤလၢတၢ်ညၣ်သံသိတခါမ့ၢ်ကဲထီၣ်သးလၢသးစ့ယလဲၣ်, မ့ၢ်တဘျီညါဒီးသးကွၢ်ဒီးတၢ်ညၣ်သံသိန့ၣ် သးတအိၣ်ဘၣ်သးအိၣ်တသ့လဲၣ်နၤဧၢ, ပှၤဒီးထူပှဲၤထံလီၤမနၤလီၤဒ်သိးပှၤလီၤဒိသၣ်ဝံၤနၤ, တဘျီန့ၣ်ပှၤ အဝဲဟံးန့ၢ်ဝဲအိၣ်ဆီဒၢတဖျၢၣ်, အဝဲကၠီထီၣ်ဒီးတၢ်ညၣ်ဖးဒိၣ်ဖဲန့ၣ်လီၤ, ကဲဝဲဒၣ်ဒီးအသွံၣ် ကဲဝဲဒၣ်ဒီးအသွံၣ်န့ၣ်, တဘျီန့ၣ် အဝဲကၠီန့ၣ် တၢ်န့ၣ်တအီၣ်ဝဲလၢဟံၣ်ပူၤဃီပူၤလၢဖၣ်ပူၤထဲယဲၢ်ဘၣ်, အဝဲလဲၤဝဲဒၣ်လၢအဟံၣ်လီၢ်ခံန့ၣ် အိၣ်ဒီးအကျိးဖိဝဲန့ၣ်တက့ၢ်ဖိ, အကျိးဖဲန့ၣ်တက့ၢ်န့ၣ် တၢ်တဲအဝဲတကွၢ်တကတဲာ်ကတီၤဘၣ်ဒီး တၢ်ခဲထီၣ်ယဲၢ်လီၤ, အတၢ်အိၣ်ဒၣ်ဒီးပနီၣ်ကျဲသၣ်ဒီးအိၣ်က့ ဒီးတခိးသၣ်ဒီးအိၣ်က့ ဘၣ်ဃးလၢတကွ့ထိၣ်ဒီးမၤသးအိၣ်အါကဲးဖိနၤ, ပှၤတကွ့ထိၣ်သ့ၣ်တဖၣ်န့ၣ် တၢ်တဲဝဲတၢ်တဲလီၤသးညါတချုးတချုးတချုးန့ၣ်, တဖိတဖိန့ၣ်, တလဲၤကိးဝဲက့ဘၣ် ဒီးတလဲၤဆါဝဲက့ဘၣ် ပာ်ဝဲဒၣ်ကဲကဲန့ၣ်နၤဧၢ. တဘျီန့ၣ် တၢ်တဲဝဲဒၣ်နီၢ်ဖဲသၣ်န့ၣ် အဝဲလဲၤ လဲၤလဲၤလဲၤတုၤလီၤဖဲတကွ့ကျိးပူၤလီၤဒီး အဝဲဘျးလီၤဝဲဒၣ်ပာ်လီၤဝဲဒၣ်အိၣ်ဆီဒၢန့ၣ်ဃဲ, တဘျီစိလီၤခိၣ်ဒီးအီၣ်ဝဲတၢ်ဖံးတၢ်ညၣ်ခါန့ၣ် အီၣ်ဝဲဒၣ်တၢ်ဖံးတၢ်ညၣ်တခါနၤ, တၢ်တဲဖဲအီၣ်ဝဲဒၣ်အဆၢကတီၢ်န့ၣ် တၢ်တဲဝဲဒၣ်တၢ်ဖိသၣ်အိၣ်ကဒီးသၢဂၤယဲၢ်နၤ, ပှၤဖိသၣ်သ့ၣ်တဖၣ်အိၣ်တနီၤနီၤန့ၣ် အိၣ်အ 12 နံၣ် အိၣ်အနံၣ် 10 အိၣ် 13 နံၣ်အိၣ် တၢ်ပိာ်ခွါသၢဂၤန့ၣ် တၢ်တဲဘၣ်ဃးလၢမုၢ်မနၤဃီမုၢ်မနၤဃီန့ၣ်, တဘျီတခီၣ်န့ၣ် အဝဲဟးလူၤစၢ်ကွၢ်တၢ်လၢပှၤဟံၣ်ပှၤဃီ ကဟးဃုအီၣ်မ့ၤ ပှၤတကွ့သၣ်ဟီ ကဟးဃုအီၣ်ဒီးပှၤတခိးသၣ်ဟီ ဒီးကက့ၤဆါဝဲပိၢ်စၢ်ယဲၢ်န့ၣ်သု ဒီးသကိးသၢဂၤန့ၣ် ကွဲသးဘၣ်နၤဘၣ်နၤ တဲပလဲၤထီၣ်လၢနီၢ်ဖဲသၣ်ဖံတတီၤန့ၣ်, ပှၤတကွ့သၣ်ဒီဒူၣ်ဒီထၢခွါဝဲတဲဝဲဒၣ်, တထံၣ်လၢကစၢ်ကိးဝဲက့ဘၣ် တထံၣ်လၢကစၢ်ဆါဝဲက့ဘၣ်, ကဲ, ပလဲၤဃုတၢ်နီၢ်တဂၤ တဖူခံဖူလီၤတၢ်တဲအီၤ, ဘၣ်ပိာ်လီၤ တဘျီန့ၣ် အဝဲဒီသကိးသၢဂၤန့ၣ် ကွဲသးဒီးလဲၤဝဲဒၣ်န့ၣ် ပှၤလဲၤဝဲဖဲတၢ်ခံးကျါနၤ, တဘျီန့ၣ် အဝဲလဲၤ လဲၤလဲၤတုၤလီၤဖဲနီၢ်ဖဲသၣ် တကွ့ကျိးလီၤဒီး ပှၤဝဲမၤန့ၢ်ဖဲန့ၣ် တဂၤတဖူ ခံဂၤန့ၣ်ခံဖူလံ အိၣ်ထီၣ်က့ၤလၢတဂၤန့ၣ် တၢ်တဲအီၤခွါဧၢ, သုမၤတဂၤတဖူလံ အိၣ်ထီၣ်က့ၤလၢသးလီၤတဝဲဒၣ် ပမၤတဂၤတဖူလီၤ ပဖျိးလီၤ ဃုပတီပတီတန့ၢ်ဘၣ်တၢ်တဲအီၤ, မ့မ့ၢ်ပမၤထီၣ်ခဲမုၢ်ဆ့ၣ်ကဒီးတဂီၤဒီး တၢ်တဟါညါပကမၤဆိတဂၤတဖူနၤဟီ, တဲကတီၢ်န့ၣ် အဝဲဟးလူၤစၢ်ကွၢ်တၢ်ယၢ်ဟီ ယၢ်ထံၣ်ကဒီးတကွ့လၢန့ၣ်တဖူန့ၣ် ပှၤအတၢ်မံထီၣ်ဖးဒိၣ်လံနၤဧၢ, ဘၣ်ဘိဘၣ်ဘိတဝဲခွါ, လၢန့ၣ်တဖူန့ၣ်တၢ်တဝဲဒၣ်, တဘျီန့ၣ် အဝဲသ့ၣ်လဲၤဝဲဒၣ်န့ၣ် လဲၤဝဲဒၣ်ဘူးထီၣ် ဘူးထီၣ်ဘူးထီၣ်လဲၤဝဲဒၣ်န့ၣ် တၢ်တဲဝဲတကွ့တဖူန့ၣ် အဝဲအိၣ်တဘူးတယံၤဒီး နီၢ်ဖဲသၣ်စိလီၤခိၣ်အီၣ်နၤယံၤမး, အတၢ်အီၣ်ဒၣ်ဝဲသး ပှၤတၢ်အီၣ်န့ၣ်ဒ်သိးတၢ်ဝံၣ်တၢ်ဘဲဘၣ်နၤဧၢ, တဘျီန့ၣ် အဝဲသ့ၣ်သ့ၣ်သၢန့ၣ် လဲၤကစီၤဟ့ၣ်ခွါ, ပှၤအိၣ်ဖဲန့ၣ်တဂၤဝဲ မ့ၣ်အူဒီးကဲပံလံပံလံအိၣ်ဆီဒၢမုၢ်, ဟ့ၣ်ဘၣ်ဒီးဝဲကစၢ်အိၣ်ဟါ, ဒီးတၢ်သီၣ်တခါန့ၣ် လီၤဃီၤလၢပှၤအီၣ်ဒၣ်လဲၣ်, ဟ့ၣ် လဲၤကစီၤ ဘိဘိဘိနီၤတၢ်တဲအီၤ, တဘျီန့ၣ် အဝဲသ့ၣ်သ့ၣ်သၢန့ၣ် လဲၤကစီၤတၢ်ကူညီ ကူညီ ကူညီဘူးကတုၤလီၤန့ၣ် တဘူးတယံၤန့ၣ် ထံၣ်အိၣ်လၢပှၤဆ့ၣ်နီၤလၢချၢဃံတဂၤနၤဧၢ, အတၢ်စိလီၤခိၣ်အီၣ်ဒၣ်နၤ, ပှၤနီၢ်ဖဲသၣ်န့ၣ် တၢ်တဲဝဲဒၣ်အဝဲသ့ၣ်ညါပလၢဘၣ်ဝဲကလီၤ ဒ်သိးပှၤဟဲထံၣ်ထွဲခံန့ၣ် တဘျီန့ၣ် အဝဲဃၣ်လီၤဝဲလီၢ်ခံနၤ ဃၣ်လီၤလီၢ်ခံဒ်န့ၣ် တၢ်ဖိသၣ်သၢဂၤန့ၣ် ဖုးဆၢဖုးန့ၣ် ဖုးဒ်န့ၣ် တၢ်တဲဒၣ်ကွၢ်ဃီနီၢ်ဖဲသၣ်န့ၣ် တမ့ၢ်ဒ်အမဲာ်သၣ်ဖျါလီၤဃာ်နီၢ်ဖဲသၣ်ဘၣ်, မဲာ်သၣ်န့ၣ်ဖျါလီၤဃာ်ဒီးပှၤဖံသးပှၢ်န့ၣ် မဲာ်သၣ်ချံအိၣ်ဒီးတကပၤလီၤ. အတၢ်န့ၣ်ဖျါကဒါကၢန့ၣ်နၤဧၢ, ဝ့ၢ် ကိးပသူလံ တၢ်တဲအခွါဧၢ, ကံကံနၤနၤ, တဘျီန့ၣ် အဝဲသ့ၣ်သ့ၣ်ဒိၣ်ဝဲခဲန့ၣ် ယီၤလီၤတကွံသၣ်တဂၤတဖုဝဲ, ကွၢ် ဟဲက့ၤကံန့ၣ်နၤဧၢ, လၢတဟဲ လၢတဲတဂၤဒီး တယီၤတၢ်နီတမံၤဘၣ်ဒီး တၢ်တဲဒၣ်ပှၤ က့ၤကံပြဲကဲနၤ, ဝ့ၢ်လၢခဲန့ၣ် မၤမူလီၤဝဲဒၣ်တကွံတဖုတဝဲ, ကလီၤတကွံတဖုန့ၣ် ပှၤန့ၣ် ဟဲက့ၤကံလံ, သၣ်န့ၣ် ဟဲက့ၤကံတဘျီတန့ၣ် မ့ၢ်ခီဘၣ်ကွၢ်စုဘၣ်ကွၢ်သ့ၣ်ညါဘၣ်, ဘၣ်ဒီးတၢ်ဆူၣ်မံၤဆူၣ်မဲလၢမုၢ်နၤတၢ်ခံးန့ၣ် ဟဲက့ၤကံနၤဧၢ, ဟဲက့ၤကံ ဟဲက့ၤကံ က့ၤကံတုၤဝဲလၢကစၢ်ဟံၣ်ကစၢ်ဃီန့ၣ် က့ၤသီညါပလၢလၢပလၢလၢ ပလၢလၢပလၢလၢနၤ ပှၤနၤတဘျီန့ၣ်ဘျီန့ၣ် ဒီးအမိၢ်အပၢ်န့ၣ် စံးဝဲဒၣ်တသ့န့ၣ် ဒီးဖျီတၢ်တဲအဖိခွါ, နသုဟဲက့ၤကံလၢမုၢ်နၤတၢ်ခံးန့ၣ် သီညါပလၢပလၢ ပလၢပလၢဒီးဘၣ်မနုၤလီၤ, မတၤဒုလူၤမတၤဒုဃိနသုလီၤဟါ, ယထံၣ်တၢ်ယိးတၢ်ပျဲၤ တၢ်ဝံတၢ်နါဧၢ, ဒီးမတၤဝံမတၤနါလီၤ နီၢ်ဖဲသၣ်ဖံ, နီၢ်ဖဲသၣ်ဖံ ပထံၣ်ပှဲၤမ့ၢ်လီၤ. အဝဲတဲဘၣ်န့ၣ် ပှၤအဝဲတဲတဲအံၤန့ၣ် တၢ်ညါဂိၤထီၣ်ဝဲဒၣ်အဝဲသ့ၣ်သ့ၣ်သၢန့ၣ်, တၢ်ညါဂိၤထီၣ်လီၤန့ၣ် ပှၤအမိၢ်အပၢ်မၤတၢ်တဘၣ်နၤ တၢ်တဲဝဲဒၣ်အိၣ်ပၢၢ်တုၤလၢမုၢ်ဝါထီၣ်ကဒီးတဂီၤနၤ ပၢၢ်တုၤလၢမုၢ်ဝါထီၣ်တဂီၤလီၤန့ၣ် ပှၤဒူဖိတဝီဖိဒီးကွဲလီၤသးအိၣ်ညါဂၤ 10 ဘျဲၣ်နၤဧၢ, ဟဲညါပလုၢ်ပလၢ်ပလုၢ်ပလၢ်န့ၣ် ဟဲဝဲဒၣ်ဘူးဒီး ဘူးဒီးဘူးဒီးဘူးကတုၤဝဲနီၢ်ဖဲသၣ်ဟံၣ်ဘျီဒုး ကိးဝဲဖိဒိၣ်မုၣ်, ဝဲနီၢ်ဖဲသၣ်, ဝဲနီၢ်ဖဲသၣ်န့ၣ် အဝဲမံနီၢ်သးလံ, မံနီၢ်သးန့ၣ် ဝဲ တဘျီန့ၣ်ကွၢ်လီၤဘၣ်လၢအစုလိၤအထးခိၣ်လိၤ သ့ၣ်မနၤ ကဲကနဲၣ်တၢ်သွံၣ်တၢ်သွဲဒီးခီၣ်ဒီးကဲဒီးဟီၣ်ခိၣ်ကပ့ၤနၤဧၢ, ပှၢ်တဘျီန့ၣ် အဝဲလဲၤသ့ဃၢၤကရီက့ၤဝဲလံနၤ, သ့ဃၢၤကရီမၤဝဲမူးမူးနီၢ်နီၢ်န့ၣ် အဝဲဟဲထီၣ်ဝဲန့ၣ်, ဒီးဘၣ်လီၤတၢ်တဲမုၢ်အဖါတံၢ်, ဒီးနသုဟဲမၤဒီဒူၣ်ဒီထၢလၢဂီၤနီၢ်ကုဒီးဘၣ်မနုၤလီၤ. ဟဲနၤတၢ်တဲအီၤဖိဒိၣ်မုၣ်, နတဘၣ်လိၣ်ကးက့ၣ်ကးကိၢ်တၢ်နီတမံၤတဂ့ၤ, နဖံမ့ၢ်နဖံ, ဒီးယဖံအိၣ်မ့ၢ်, ယဖံန့ၣ်အိၣ်ဝဲဒၣ်ဖဲဒၢးကိးပူၤန့ၣ်, ဟါ, နဖံဒၢးကိးပူၤဧါ, ကဲလဲၤထီၣ်တဝဲဒၣ်, တဘျီန့ၣ် အဝဲသ့ၣ်တဖှဲးန့ၣ် ကလဲၤထီၣ်ဒီး ပှၢ်ဒီးအဃီန့ၣ် သိၣ်ညီ ကကလဲၤထီၣ်ကိးဂၤဒဲး လဲၤထီၣ်တသ့, လဲၤထီၣ်ဖဲန့ၣ်လူအယဲၢ်ဂၤ, လဲၤထီၣ်တုၤဘ့ဟံၣ်ဘျီ တဲဝဲဒၣ်အံၤ, လၢတၢ်န့ၣ် ဖီၣ်ဃာ်ဝဲဒၣ် နီၢ်ဖဲသၣ်ဒ်တဝဲ, တဘျီပှၤသံတ့ၢ်ဝဲနီၢ်ဖဲသၣ်အံၤ, နီၢ်ဖဲသၣ်တၢ်တဲအီၤဖဲလဲၣ် ဖါတံၢ်သ့ၣ် သုကမၤမတၤဒုလဲၣ်. နဖံန့ၣ်ကဲတၢ်ယိၤတၢ်ပျဲၤအိၣ်ဒီးအယိၤအပျဲၤဒီး, ဒီးယဖံဒီးအိၣ်ဒီးအယိၤအပျဲၤဖဲလဲၣ် နသုလဲၤသ့ၣ်ညါယလီၤ သးဖံအိၣ်ဒီးအယိၤအပျဲၤန့ၣ်, ယဖံမဟါကီး ယဖိခွါန့ၣ် က့ၤလီၤစံၣ်န့ၣ် တၢ်တဲဝဲကိးပသူကိးပတီၤန့ၣ် ခဲခါအံၤ တၢ်ညၣ်ဂိၢ်ထီၣ်ဆိက့ၤလံတဲဝဲဒၣ်, ပသံကွၢ်န့ၣ် တဲဝဲဒၣ်လၢနီၢ်ဖဲသၣ်အဖံလီၤ, အထံၣ်ဝဲဒၣ်နဖံန့ၣ် အီၣ်ဝဲဒၣ်တၢ်ဝံတၢ်ဖံးတၢ်ညၣ်သံသိန့ၣ်, ထံၣ်ပှဲၤမဲာ်လီၤတၢ်တဲအီၤ, ပှၢ်တဘျီန့ၣ် အဝဲလဲၤအုၣ်ထီၣ်လၢဖံသးပှၢ်န့ၣ်အခါပူၤဃဲနၤ လဲၤအုၣ်ထီၣ်ဖဲဖံသးပှၢ်န့ၣ်တခါပူၤလီၤန့ၣ် ကိးဖံဖံဖံ, အဖံန့ၣ် ဒ်သိးအဂံၢ်တအိၣ်အဘါတအိၣ်နၤ, တဘျီတွံၢ်ဂဲၤထၢဝဲဖံနၤ, တွံၢ်ဂဲၤထၢဖံလၢဟဲတွံၢ်ထီၣ်လၢတိာ်ခိၣ်န့ၣ်နၤ, အီၣ်ဝဲဒၣ်တၢ်ယိၤမုၢ်ပှၢ်ဒီး တမံၤမံၤတမံၤမံၤ ပကဘၣ်မၤသံလီၤတၢ်တဲအီၤ, ပကမၤဆူးမၤဆါအီၤထံတချုးလၢမၤသံအီၤန့ၣ် နီၢ်ဖဲသၣ်န့ၣ် ပှၢ်ဂဲၤပျုၢ်န့ၣ် စုတပျၢ် စုတပျၢ်လဲၤစံၣ်အိၣ်လၢဖံအိၣ်န့ၣ် ဒီးသုမၤမတၤဒုလဲၣ်, သုကမၤဆူးမၤဆါမးလၢယဖံမးတဘၢဘၢန့ၣ် သုဆိကမိၣ်ဘၣ်ယလီၤဧါ. နတၢ်နီၢ်ဖဲသၣ်, နတဘၣ်လိၣ်တဲအါတဲစှၤနီတစဲးတဂ့ၤ, နဖံန့ၣ်လီၤ, အကဲဒၣ်ပှၤဝံပှၤနါန့ၣ် ပှၤထံၣ်ပှဲၤမဲာ်လီၤ. ဒီးပှၤထံၣ်ပှဲၤမဲာ်ဒီးအထီၣ်ထါအိၣ်ဧါ, သုတဲဒၣ်ညါဧါ, ထီၣ်ထါမ့ၢ်တအိၣ်ဘၣ်ဒီးအံၤဒီး ယမ့ၢ်လဲၤလီၤလၢတဝီပူၤဖးဒိၣ်လၢတဝီလၢန့ၣ်ဒီး ယကလဲၤတဲဘၣ်ဃးလၢ ပှၤခိၣ်ပှၤနၢ်လဲၣ်န့ၣ် ဘၣ်မူဘၣ်ဒါဖဲန့ၣ် တစဲးတမှဲၤ ယကတဲလၢသုဟဲမၤဆူးမၤဆါသူၣ်က့သးပှၢ်နီၤ. တဘျီန့ၣ် တၢ်တဲပှၢ်ပှၤဒူဖိဒီဖိန့ၣ် ကနၣ်ထံတၢ်ဃဲ ဃဲဃဲဆိကမိၣ်ဒီး မ့ၢ်ယတဲလၢဖိဒံဖိသၣ်ထံၣ်လၢသူၣ်က့သးပှၢ်ဟးအီၣ်တၢ်က့န့ၣ် တဲဒ်မ့ၢ်ဒ်မ့ၢ်နၤ တၢ်မၤထီၣ်ထါထီၣ်ဒီး ဟးမၤကြီယမဲာ်ဘၣ်ကပ့ၢ်ဒီးဧါ, နတၢ်ပှၢ်မ့ၢ်လဲၤတၢၢ်လၢန့ၣ်ဒ် ဘၣ်ဒီးခဲန့ၣ် ခံးဖဲန့ၣ်ဆၢကတီၢ်ခါ မ့ၢ်ဘၣ်မူဘၣ်ဒါကလဲၤပိာ်လၢတဲဘၣ် တၢ်မၤတဲဝဲဒၣ်လၢအိၣ်ယလီၤမၢဒ်ဧါ လၢကျိၤလၢကျါန့ၣ် လၢသနၢၣ်သနၢၣ်န့ၣ် ပှၢ်ဝၤဆၢန့ၣ် ဆိကမိၣ်တပျၢ်ဘျီ တဲဝဲဒၣ် တဘျီညါယထီၣ်ထါတအိၣ်ဘၣ်နီၤ, မ့ၢ်တိၢ်လၢခံကဒီးတဘျီမး, အထီၣ်ထါမ့ၢ်အိၣ်ဒီးနဖံဒ် ပကဖီၣ်တမူ ပကဒွဲၣ်တမူ ကဒွဲၣ်သံနတၢ်ယလီၤတၢ်တဲအီၤ, ကဲ က့ၤတခီတဲဝဲ, တဘျီန့ၣ် အဝဲသ့ၣ်တဖှဲးန့ၣ် ဟဲက့ၤဝဲန့ၣ်နၤ ဟဲက့ၤတုၤ ဟဲက့ၤ ဟဲက့ၤတံၢ်တုၤလီၤဖဲကီၢ်လီၤဒ့လီၤဒီး ပှၤတၢ်တဲအီၤခွါ ဒီပုၢ်သ့ၣ်, တမံၤမံၤတမံၤမံၤန့ၣ် ပှၢ်ဖံသးပှၢ်ဒီး ပတထံၣ်ထွဲပီထွဲအခံဒံးဘၣ်, ပနၢ်ဟူလၢဖိဒံဖိသၣ်တဲဝဲဒ်အံၤဒ်နုၤဒံးဘၣ်လီၤ. လၢခံတဘျီမး အထီၣ်အထါမ့ၢ်အိၣ်ဒီး ပကဟဲဖီၣ်ပကဒွဲၣ်တမူအီၤလီၤ. ဘၣ်ဆၣ်သနာ်က့ဒီး ဖဲတၢ်ဘၢၣ်စၢၤဒီး သုအိၣ်ဒီးသုပလီၢ်သူၣ်ပလီၢ်သးက့နၤဟါ, ဘၣ်မနုၤဃိလဲၣ် အဝဲနၢ်ဟူလၢအိၣ်ဒီးအယိၤပျဲၤယဲ မုၢ်နၤခီမုၢ်နၤခီဃ့ဒီးဟးလီၤတဂ့ၤ, ခုခုဒီးခုအဝဲမ့ၢ်တအီၣ်နၤဘၣ်ကအီၣ်ဘၣ်ဖုးဝါ, ပှၢ်က့ၤတဲက့ၤပၠးခီခီ တဲပၠးခီခီဒီး ပှၢ်မ့ၢ်နီၢ်ဖဲသၣ်န့ၣ် ကွၢ်လီၤဖံန့ၣ်မဲာ်ထံလီၤ. ဒီးဖံဧၢ တဲဝဲနဘၣ်ဒိဘၣ်ထံးဘၣ်ဆူးဘၣ်ဆါဘၣ်တမံၤမံၤဧါ တၢ်တဲအီၤ တဘၣ်တၢ်နီတမံၤဘၣ် တၢ်လံၤ တဲဝဲဒၣ်. တဘျီန့ၣ်မၤတသ့တဘၣ် ပမ့ၢ်တဲလၢဖုၣ်န့ၣ် အိၣ်ပၢၢ်တုၤလၢမုၢ်ဘၣ်လီၤကဒီးဟါနၤ, မုၢ်ဘၣ်လီၤကဒီးတဟါလီၤန့ၣ် နီၢ်ဖဲသၣ်န့ၣ် တၢ်တဲဝဲဒၣ် ဖီအီၣ်တ့ၤအီၣ်ဝဲဒၣ်ဖံမ့ၤဖိထံဖိပျဲၢ်အီၣ်ပျဲၢ်အီဝံၤလီၤဝံၤလီၤဒီး က့ၤပုၢ်နုာ်ဝဲဖံဖဲဒၢးကိးပူၤန့ၣ်, ပုၢ်နုာ်ဝဲဖံဖဲဒၢးကိးပူၤလီၤန့ၣ် တၢ်တဲအဝဲခးတံၢ်ဝဲဖံဒီးခံဒီးသီနၤဧၢ, ဒ်သိးသုအဖံန့ၣ် တထွဲတၢ်လၢတၢ်ချၢဒီးတဟးမၤတၢထီၣ်တၢလီၤတၢ်တဂ့ၤနၤ. ပှၢ်ကစၢ်ဒ်ဝဲဆးကဒါတၢ်ဖံးတၢ်မၤမၤကဒီးတၢ်ဖံးတၢ်မၤနၤဧၢ, အိၣ်မ့ၢ်တဲလၢဖုၣ်န့ၣ် မုၢ်ဝါဒီးတဂီၤနၤ မုၢ်ဝါထီၣ်ကဒီးတဂီၤန့ၣ် ဖီအီၣ်တ့ၤအီၣ်တၢ်ပျဲၢ်အီၣ်ဖံမ့ၤဖိထံဖိဒီးက့ၤပၢၤမံအဖံဒၢးကိးပူၤဒီးဃဲ, တဘျီကၠီထီၣ်ဒီးအကဲဝဲန့ၣ် 10 20 ဧါ တဘးခံဘးလဲၤလီၤကဒီးဖဲတဝီပူၤန့ၣ်, ကလဲၤပှ့ၤအီၣ်ပှ့ၤအီကဒီးတၢ်နၤဧၢ, တၢ်ဖံးတၢ်ညၣ်မဲာ်တၢ်ဒီးတၢ်လၣ်, တဘျီဝဲလဲၤလီၤဝဲဒၣ်န့ၣ်, လဲၤလီၤ, လဲၤလီၤ, လဲၤလီၤတုၤလီၤဖဲတဝီပူၤဖဲပှၤဆါတၢ်မနုၤစ့လီၤန့ၣ်, ဝဲမုၢ်ဂၤလၢညီနုၢ်တဂၤန့ၣ် ကိးတၢ်ဆူၣ်မး, အဝဲဆါတၢ်ဒီးတၢ်လၣ်ကစၢ် တၢ်ဒီးတၢ်လၣ်ကစၢ်တၢ်န့ၣ် တဘျီညါအံၤ တၢ်တဲအဝဲထံၣ်ဒီးအဝဲနီၢ်ဖဲသၣ်န့ၣ် တဘျီန့ၣ် အဝဲပာ်က့ၤဝဲတၢ်ဒီးတၢ်လၣ်လံ, နီၢ်ဖဲသၣ်ဒီး တၢ်တဲမုၢ်ဂၤ မၤတၢ်ဒီးတၢ်လၣ်နီၢ်ဒီကဒိၣ်ခံဒွဲၣ်, တၢ်တဲအဖိဒိၣ်မုၣ်, မုၢ်ဂၤတၢ်ဒီးတၢ်လၣ်လၢာ်လံ လၢာ်လံ, ဝဲအံၤ ယတဆါလၢၤဘၣ် တအိၣ်လၢၤဘၣ် တအိၣ်လၢၤဘၣ်တဝဲ, ယပ့ၤက့ၤဆါလံ ယပ့ၤက့ၤဆါလံ လဲၤလဲၤလဲၤက့ၤလၢယံၤန့ၣ် ပှၤတဘျီဒီးပှၤတမၤဘူးလီၤနၤ, ပှၤတမၤဘူးလီၤ ဝဲလဲၤဒီးဆူညါနၤ, လဲၤဒီးဖဲပှၤဆါတၢ်ဖံးတၢ်ညၣ်လီၤန့ၣ် ပှၤတဲလီၤ ပှၤတဆါတၢ်လၢၤဘၣ် ပှၤပ့ၤလံတၢ်ဖံးတၢ်ညၣ်ဒီး ပှၤတဆါလၢၤဘၣ်, ပှၤလဲၤတဖျၢၣ်ဖျၢၣ်ဒီးပှၤတဆါန့ၢ်အီၤ, ခံဖျၢၣ်ဖျၢၣ်ပှၤတဆါန့ၢ်အီၤလီၤန့ၣ်, တဘျီန့ၣ်မၤတဘၣ်, တဘျီန့ၣ်အကစၢ်န့ၣ်ဟဲက့ၤဝဲဒၣ်န့ၣ် ဟဲက့ၤ ဟဲက့ၤ ဟဲက့ၤလၢကျဲန့ၣ် ဆိကမိၣ်ပၠးတၢ်ယၢ်ဟီ, ယၢ်ဟီ ယၢ်ဟီနၤဧၢ, တဘျီညါဒီး ပှၤဒူဖိတဝီဖိဒီး အတၢ်ပာ်သူၣ်ပာ်သးဒီး တဒ်သိးလၢညါလၢၤဘၣ်, တၢ်ကွၢ်တလီၤက့ၤ, ဒီးပှၤကွၢ်န့ၣ် တၢ်တဲဝဲဒၣ်ပှၤတမၤဘူးမၤတံၢ်အီၤနီတဂၤလၢၤဘၣ်, ကလဲၤပှ့ၤအီၣ်တၢ်ဒီးပှၤတဆါန့ၢ်အီၤလၢၤဘၣ်, တဘျီန့ၣ်မၤတဘၣ် ကစၢ်န့ၣ်ဟဲက့ၤဝဲဒၣ်န့ၣ်, ဟဲက့ၤ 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 တအုးဒီးဖဲကစၢ်ဟံၣ်ကစၢ်ဃီန့ၣ် တၢ်တဲဝဲဟဲက့ၤဖီတ့ၤအီၤဒီး တၢ်ဖံးတၢ်ညၣ်ဒုးတအိၣ်လၢၤဘၣ်, မ့ၢ်တၢ်ဒိးတၢ်လၢဒီးအိၣ်မးတစဲးဖိတမှဲဖိ ပှၤဟဲကအိၣ်ဒီးဖဲန့ၣ် တၢ်တဲဝဲဒၣ်တနံၤဘၣ်တနံၤ, တသီဘၣ်တသီနၤဧၢ, မ့မ့ၢ်လၢနီၢ်ဖဲသၣ်န့ၣ် တၢ်တဲမုၢ်နၤခီ မုၢ်နၤခီန့ၣ်, တဘျီညါန့ၣ် တၢ်တဲဝဲ တအီၣ်ဘၣ်ဝဲဒၣ်တၢ်ဖံးတၢ်ညၣ်ဒ်သိးလၢညါလၢၤဘၣ်, မ့ၢ်အီၣ်ဘၣ်န့ၣ် တၢ်တဲဝဲဒၣ်ကိးဝဲဒၣ်ကပ့ၣ်ဒံးနၤဧၢ, တၢ်တဲဝဲဒၣ် ပှၤတတီၤညါအံၤ ပှၤကိးဘၣ်ဝဲဒၣ်ဖဲန့ၣ် ခံသီသၢသီဘျီဒုန့ၣ်, ဒီးတၢ်ဖံးတၢ်ညၣ်ဒီးတအီၣ်ဘၣ်န့ၣ် ပှၤဝဲသူၣ်ကိၢ်အူသးကိၢ်အူ, ဒီးအလီၤဒိဘၣ်သးအီၣ်ကဒီးတၢ်တကၠိၢ်ယံၤနၤ ပှၤတဲတသ့တဲတဘၣ်လၢၤဘၣ်, တဘျီမၤတဘၣ် တဘျီန့ၣ် ဝဲခးတံၢ်ဝဲဖံခံတသီဝံၤဘျီဒီး, ပှၤကွၢ်တၢ်လၢတၢ်ခိၣ်တၢ်ဃၢၤန့ၣ်တဘျီမၤဘၣ်, ဒီးဝဲထွဲထီၣ်ဖဲတၢ်ခံးကျါန့ၣ်, အဝဲလဲၤ လဲၤလဲၤလဲၤ တဲတဲဝဲဒၣ်လဲၤဝဲဒၣ်လၢပှၤဟံၣ်ပှၤဃီလၢပှၤ တၢ်တဲဒၣ်ပှၤဘုၣ်ထိၣ်ဘုၣ်ဆီလီၤနၤဧၢ, တနီၤနီၤန့ၣ် ပှၤထိၣ်ပှၤဆီဝဲမၤဝဲဒၣ်လၢအဟံၣ်အဃီန့ၣ် အကရၢန့ၣ် ယံာ်တစဲးဖိ လဲၤဝၢ်လီၤဖဲတၢ်တဲဝဲဒၣ် ဖဲပှၤကရၢပူၤန့ၣ်, လဲၤဝၢ်လီၤဖဲပှၤကရၢပူၤလီၤန့ၣ် တၢ်တဲဝဲဒၣ် အဝဲလဲၤဖီၣ်န့ၢ်ပှၤဆီဖဲန့ၣ် ပှၤတကပၤန့ၣ် အိၣ်တဘ့ၣ်ခံဘ့ၣ် တကပၤန့ၣ် အိၣ်တဘ့ၣ်ခံဘ့ၣ်ယံၤ, ဘီၣ်ဝဲဒၣ်ဆီကိးဘိန့ၣ် ကၠိဝဲဒၣ်သွံၣ်ကြီကြီန့ၣ် အဝဲဟဲက့ၤကၠီဝဲဒၣ်နၤဧၢ, ဟဲက့ၤ ဟဲက့ၤ ဟဲက့ၤတုၤလီၤဖဲအဟံၣ်လီၢ်ခံအိၣ်ဒီးကျိးဖဲန့ၣ်တဘ့ၣ်န့ၣ်, တဘျီန့ၣ် အဝဲဆ့ၣ်နီၤအီၣ်ဝဲဒၣ်ဖဲန့ၣ်နၤ, ဝ့ၢ်အီၣ်ဝဲဒၣ်ဖဲန့ၣ် ဒ်သိးအဝံၣ်အဘဲတကၠိၢ်ယံၤန့ၣ် အီၣ်ပၠးခီခီ ဆိတဝ့ၤအီၣ်ပၠးအသွံၣ်တခီခီနၤဧၢ, အီၣ်ဝဲသွံၣ်လၢန့ၣ် အဝဲလ့ၣ်စုဆိးခီညါ ပှၤဝံၣ်မး ဒ်သိးအီၣ်ဘၣ်ဝဲတၢ်သွံၣ်တၢ်သွဲသ့ၣ်တဖၣ်န့ၣ် ပှၤဒ်သိးအသူၣ်ခုသးခုအသးဟဲဆူတၢ်နၤဧၢ, ပှၤတၢ်တဲဝဲဒၣ်မၤန့ၣ် ပှၤတထံၣ်ထွဲပီထွဲခံဘၣ်, မၤဒီးဝဲတဟးဟးဒီးလဲၤဒီးလၢပှၤဟံၣ်ဒီး, ပှၤလဲၤဒီးလၢတၢ်ဘၢၣ်စၢၤန့ၣ် တဘျီတခီၣ်န့ၣ် မ့ၢ်ထံၣ်ဒီးလၢပှၤသၣ်မံညီၤဟးလၢကျဲန့ၣ် တၢ်တဲဝဲဖီၣ်မ့ၢ်ချုးန့ၣ် ဖးပျဲၢ်ဖီၣ်ဖျ့ဘီၣ်ဝဲကိးဘိပြီ, သၣ်မံညီၤန့ၣ် တၢ်တဲဝဲအီၣ်ဝဲဒၣ်ပှၤတၢ်န့ၣ် အိၣ်တဒုခံဒု, တနီၤနီၤန့ၣ် ပှၤထိၣ်ပှၤဆီလီၤမၢ်ဒီး ပှၤတပာ်သူၣ်ပာ်သးယဲၢ်ဘၣ်, တနီၤနီၤန့ၣ် သၣ်မံညီၤလီၤမၢ်ဒီး တဆိကမိၣ်လၢအဂၤဂ့ၤယဲၢ်ဘၣ် မ့ၢ်တၢ်ဖိညီၤဟဲအီၣ်ဧါ, တနီၤနီၤဆိကမိၣ်ကဒီးကန့ၣ်ဒီး, ပှၤတဆိကမိၣ်လၢနီၢ်ဖဲသၣ်ဒီးအဖံယဲၢ်ဘၣ်နၤဧၢ ပှၤနၤတဘျီန့ၣ်မၤထီၣ်ဖဲန့ၣ် တနံၤဘၣ်တနံၤ, တသီဘၣ်တသီနၤဧၢ, ပှၤအီၣ်ဒၣ်တၢ်ဖံးတၢ်ညၣ်တခါဒီး အီၣ်ဝံၣ်ဒုးဝံၣ်နၤ ဒ်သိးတကျၢၤသူၣ်တကျၢၤသးဘၣ်နၤဧၢ, ဘၣ်ဆၣ်သနာ်က့န့ၣ် တၢ်တဲဝဲနီၢ်ဖဲသၣ်န့ၣ် အဝဲထ့သူၣ်ထ့သးန့ၢ်ဒံးနၤဧၢ ထ့သူၣ်ထ့သးန့ၢ်ဒံး တဲဝဲဘၣ်တနၤန့ၣ် တၢ်တဲဝဲဒၣ်, ပှၤအီသံးဖိအိၣ်ကဒီးတဒူၣ်ယဲၢ် အိၣ်ဝဲဖဲန့ၣ်သၢဂၤလွံၢ်ဂၤယဲၢ်ဂၤနၤဧၢ, ဟဲအိၣ်သကိးဝဲဒိၣ်ဖုတဂၤနၤ, အဒိၣ်ဖုတဂၤန့ၣ် တၢ်တဲဝဲဒၣ်တၢ်တနၤန့ၣ် ဘၣ်ဒီးလၢအကျီၢ်မိၢ်တဒုန့ၣ် အတၢ်ဖိကအိၣ်ဖျဲၣ်နၤဧၢ, ပှၤမၤကဲညါမ့ၣ်အူဖးဆါပြးနၤ, မ့ၢ်ကွၢ်လၢယံၤတကဲဝဲခဲခဲပီပီ, ခဲခဲပီပီ ပံလ့ပံလ့နၤဧၢ, ပှၤတဘျီန့ၣ် အဝဲသ့ၣ်န့ၣ် ဒ့ၣ်လီၤသ့းဒ့ၣ်လီၤ, မၤဝဲဒၣ်မၤဒီးလ့ပံလ့နၤဧၢ, ဆ့ၣ်နီၤတဲသကိးတၢ်နံၤနူၤ, နံၤနူၤလၢကျါတၢ်တဲအ့ၣ် တၢ်တဲဒိၣ်ဖု မ့ၢ်တနၤညါအံၤ မ့ၢ်နကျီၢ်တဒုမ့ၢ်အဖိကအိၣ်ဖျဲၣ်ယၤနၤ, ဒီးတၢ်အံၤဒီးဃိးနၣ်ရံၣ်ဘျဲၣ်လံဒီး, အိၣ်ဝဲသ့ အိၣ်ဝဲသ့ ဒိၣ်ဖုတဲဝဲ နကွၢ်လၢမၤသးကျီၢ်မိၢ်တဒုန့ၣ်ဒီးတၢ် နကွၢ်မၤ, တဲတကတၢၢ်ဒီး အကျီၢ်မိၢ်တဒုန့ၣ် ပကတဲမး မ့ၢ်ဘၣ်ဃးလၢအထံဒၢတခါန့ၣ် အတၢ်လီၤဆံၣ်နၤဧၢ, ဝဲဝဲထံဒၢလီၤဆံၣ်လံ ထံဒၢလီၤဆံၣ်လံ တဲဝဲ လဲၤလဲၤလဲၤ, တဘျီန့ၣ် အဝဲသ့ၣ်န့ၣ် ပှၤလဲၤစံၣ်တဖိလံ, လဲၤစံၣ်တဖိန့ၣ် ကွၢ်န့ၣ်ပှ့ၤ အကျီၢ်မိၢ်တဒုန့ၣ် အထံဒၢ အတၢ်ခါန့ၣ်မၤကိးတဘၣ်ဘၣ် အထံဒၢခါန့ၣ်, အတၢ်လီၤဆံၣ်လီၤန့ၣ် တကၠိၢ်ဖိန့ၣ် တၢ်တဲဝဲ ပှၤအသွံၣ်န့ၣ်လီၤကယီယီလံန့ၣ်, သွံၣ်လီၤကယီကယီတကၠိၢ်ဖိန့ၣ် ပှၤကျီၢ်မိၢ်န့ၣ် ကိးညီမး မး, ပှၤကိးပသူလဲၤလၢ တကၠိၢ်ဖိန့ၣ် အကျီၢ်တဒုန့ၣ် အဖိတဒုန့ၣ် အခီၣ်ဖျါတၢ်လံနၤဧၢ, ခီၣ်ဖျါန့ၣ် တဲဝဲဒိၣ်ဖု ကျီၢ်ဖိခီၣ်ဖျါတၢ်လံ ကျီၢ်ဖိအခီၣ်ဖျါတၢ်လံ တဲဝဲဒၣ်, ပှၤမ့ၢ်ပာ်ယဲန့ၣ်ယဲန့ၣ် ခုခုဒီးကျီၢ်မိၢ်ဒုန့ၣ် တူၢ်တၢ်ဆူးတၢ်ဆါတကဲဝဲဒီး ကဆါဘၣ်ဖုနၤ တဲဒိၣ်ဖုတဲဝဲ, တဝံၤလီၤထံၣ် တဝံၤယိကၠီၤန့ၣ် ယိကၠီၤန့ၣ်, ပှၤတဘျီန့ၣ် အဝဲသ့ၣ်တဖုန့ၣ် ဖီၣ်ထီၣ်ဝဲကျီၢ်ဖိတဒုန့ၣ် အခီၣ်န့ၣ် ပှၤတကၠိၢ်ဖိန့ၣ် အဝဲယိထီၣ်ဝဲကယီကယီကဘှီဘှီ ပှၤကဟုကယာ်ဝဲယဲလီၤ. ယိထီၣ်ဖဲန့ၣ်တဖျၢၣ်ဖိန့ၣ် ပှၤကျီၢ်ဖိဒုန့ၣ် လီၤတဲာ်ညါပူၤ, လီၤတဲာ်ပူၤလီၤန့ၣ် အမိၢ်ပှၢ်န့ၣ်လ့ဝဲန့ၣ် တၢ်ကျီၢ်ဖိန့ၣ်သ့ၣ်တုၤလၢအိၣ်ဖျဲၣ်န့ၣ် ကစၢ်ဂဲၤဆၢထၢၣ် အဝဲဒၣ်ဂုာ်ကျဲးစၢးဝဲယဲလီၤ. ဂဲၤဆၢထၢၣ်မ့ၢ်န့ၣ် ကျၢၤကျၢၤတကျၢၤကျၢၤ ကျၢၤကျၢၤတကျၢၤနၤ ပှၤခီၣ်တနီၤစုတနီၤ တဘျီတကးန့ၣ် လၢကျီၢ်ဖိအိၣ်ဖျဲၣ်လီၤဝံၤလီၤန့ၣ် ဒ်သိးလၢအဒၢလီၢ်ဟါန့ၣ်နၤ အတၢ်ဟဲလီၤတဲာ်ကဒါညါပူၤနၤ, ဟဲလီၤတဲာ်ကဒါပူၤလီၤန့ၣ် ပှၤဒ်သိးလၢပှၤကညီလၢညါန့ၣ် အတၢ်ဒုၣ်တၢ်ထုတမံၤဒီးယဲလီၤ. ဒ်သိးလၢအကျီၢ်လၢအဖိအိၣ်ဖျဲၣ်န့ၣ် အဒၢလီၢ်တခါန့ၣ် အကစၢ်အီၣ်တန့ၢ်ဘၣ်. ဘၣ်ပျဲအီၣ်ဝဲပှၤဒူဖိတဝီဖိ ဒ်သိးဒီးခါဆူမဲာ်ညါဒုန့ၣ် အကျီၢ်သ့ၣ်မတၤဒီး အဝဲအဖိန့ၣ် ကအါထီၣ်ကအါထီၣ်ကအါထီၣ်ကွ့ၢ်ကွ့ၢ်နၤဧၢ. ပှၤနၤ တဘျီဒိၣ်ဖုလၢကျါနၤကွၢ်အၢ ဒိၣ်ဖု နကျီၢ်ဖိဒုအမိၢ်မတၤတဲအီၤ ဟါ မိၢ်အၢ ဘၣ်ပိာ်နၤဒွဲ ပှၤဝဲသူၣ်ခုသးခုန့ၣ် ကျီၢ်မိၢ်န့ၢ်လံတဒုဝဲ ခါဆူမဲာ်ညါန့ၣ် ကအါထီၣ်ကအါထီၣ်ကွ့ၢ်ကွ့ၢ်နၤဧၢ. ကဲဒိၣ်ဖုတဲဝဲဒၣ် နသုသၢဂၤလွံၢ်ဂၤန့ၣ် အံၤဒွဲသးကျီၢ်အဒၢလီၢ်တခါန့ၣ် သုခွဲးလီၤသးဖဲန့ၣ် တဂၤပှဲၤသီသီ တဂၤပှဲၤသီသီတဲဝဲဒၣ်. မ့ၢ်ကစၢ်ဒုတအီၣ်ဝဲဒၣ်ဘၣ် အတၢ်ဒုၣ်တၢ်ထုဖဲန့ၣ် တကၠိၣ်ဒီးက့လီၤ ပှၤဒူပှၤတဝီတဖျၢၣ်န့ၣ် ပှၤတဘျီန့ၣ် အဝဲသ့ၣ်သၢန့ၣ်လွံၢ်ဂၤန့ၣ် တၢ်တဲဝဲဒၣ်ဝဲမၤလီၤဖဲန့ၣ် တဂၤတက့ၢ်ဝဲ တဂၤတက့ၢ်ဝဲ ပမ့ၢ်တဲလၢဖုၣ်န့ၣ် လွံၢ်ဂၤဒီးလွံၢ်ပူၣ်မး တဲပအိၣ်စၢ်န့ၣ် လွံၢ်ဂၤလွံၢ်ပူၣ်လီၤန့ၣ် ဆ့ၣ်နီၤတဲသကိးဖဲန့ၣ် အီၣ်ဒီးသ့ဖဲန့ၣ်တဖျၢၣ်ဃိလီၤ ပှၤ လၢပှၤဂုၤပှၤဂၤသ့ၣ်တဖၣ်န့ၣ် ကဲ ဝၣ်ဘါဂီၢ်လံနၤဧၢ. တဘျီလၢကျီၢ်ကစၢ်တၢ်တဲဖဲလဲၣ်ဒိၣ်ဖု သုကဘၣ်က့ၤလီၤသုနၤ တၢ်မုၢ်နၤတၢ်ခံးလံဒီး နကဘၣ်က့ၤဝဲသ့ဒိၣ်ဖုတဲဝဲ ဘၣ်က့ၤဘၣ်က့ၤတဲဝဲ မုၢ်နၤယီၤယီၤဒ်ပ့ၢ်ဘၣ်ပ့ၢ်ဘၣ်ပ့ၢ်ဘၣ်. အဝဲသ့ၣ်န့ၣ် ဟဲဒၢးဒီးလ့ၣ်တခိၣ်က့ ကဘၣ်က့ၤဒီးလၢတဝီလၢ ဘူးဒီးလၢတဝီခိၣ်ထီၣ်လံန့ၣ် တကပၤန့ၣ် ဘၣ်က့ၤအိၣ်တစဲးဝဲနၤဧၢ. အဝဲခံဂၤသၢန့ၣ် ဒၢးဒီးလ့ၣ်နၤ ဖါတံၢ်လၢာ်ကျါဒီး အဝဲဒၢးပှၤလ့ၣ်တမုာ်ပှၤတဂၤန့ၣ် ဘၣ်သးမၤလၢခီလီၤ ခံမံၤတမံၤန့ၣ် အဟံၣ်န့ၣ် အိၣ်တဘူးတယံၤဘၣ် မ့ၢ်က့ၤဒ်အိၣ်တစဲးဖိလီၤမး. ဒီးဒိၣ်ဖုသၢန့ၣ် တၢ်တဲအီၤဖဲလဲၣ်ဒိၣ်ဖု က့ၤပျးပခံဂၤ ပက့ၤဒ်သိးသိးအံၤ တၢ်တဲအီၤ က့ၤဒ်သိးသိးဝဲလဲၣ်တဲဒၣ် ပဟံၣ်အိၣ်ဘူးဖဲလဲၣ်ဒီးဒိၣ်ဖုတဲဝဲဒၣ်. ဒီးတက့ၤဒ်သိးသိးဒီး မုၢ်နၤတၢ်ခံးဒီးနမူညါယဲန့ၣ်ဒုး တၢ်တတီၤညါအံၤထံၣ်ဧါ ပှၤတဲတၢ်ယိၤတၢ်ပျဲၤထံၣ်ပနၢ်ဃုအီၣ်ပနၢ်လၢကျဲမၤဘၣ်ဘၣ်. တၢ်ယိၤတၢ်ပျဲၤ ယတပျံၤဘၣ်တဲဝဲဒၣ်. ယဘၣ်သးထံၣ်မိၢ်ပှၢ်န့ၣ် ယကမၤသးဒ်လဲၣ် တၢ်ယိၤတၢ်ပျဲၤ တၢ်ဝံတၢ်နါ ပဟံၣ်န့ၣ်အိၣ်ဘူးဘူးဝဲလီၤဒီး ပဟးလ့လိၤမးမးဒီး က့ၤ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  က့ၤလၢနၤန့ၣ် ယကစၢ်ကက့ၤဒ်ကျီဒ်ကျါလီၤ. တဘျီဒီးဒိၣ်ဖုသၢန့ၣ်မၤတဘၣ် ဒၢးထီၣ်ဝဲလ့ၣ်လီၤန့ၣ် ဝဲဟဲက့ၤဝဲဒၣ်နၤ ဟဲက့ၤတီၤကျီၤတီၤကျီၤတီၤကျီၤက့ၤဝဲဒၣ်န့ၣ်. မ့မ့ၢ်လၢဖါတံၢ်ဒီးန့ၣ်ဒ်န့ၣ် အဒိၣ်ဖုလၢန့ၣ် ကျီၢ်ကစၢ်တၢ်တဲပျဲဒိၣ်ဖု တၢ်နက့ၤပှၤတဂၤယဲ မုၢ်နၤတၢ်ခံးယဲ နက့ၤမ့ၢ်တဘူၣ် နက့ၤမ့ၢ်တကဲလၢၤဘၣ်ဒီး မ့ၢ်တဝဲလၢ မ့ၢ်တ့ၢ်ဝဲလၢသးဖဲမး. အဒိၣ်ဖု နဆိကမိၣ်ဆံးယၤဟါ ဒီးဆိကမိၣ်ဆံးဒ်ဆိကမိၣ်ဆံးနၤဘၣ် ဒိၣ်ဖုဒီး မုၢ်နၤတၢ်ခံးလံအဒၣ်အံၤ မုၢ်နၤတၢ်ခံးနာ်သ့ၣ် ဘၣ်နီတမံၤ ပှၤအီသံးဝဲမဲာ်ချံကပီၤ ခီၣ်နၢခိၣ်ကပီၤတဲဝဲ. နမ့ၢ်မံတ့ၢ်လၢနၤဘၣ်ဖုးက့ဒီး ပှၤမုၣ်ပှၢ်ဒီးက့ၤအ့ၣ်ကၠိက့ၤန့ၣ်ဒီး တဘၣ်နီတမံၤဘၣ် တၢ်ယိၤတၢ်ပျဲၤန့ၣ် ကနၣ်ဃုရ့ ကနၣ်ဃုရ့ တၢ်ယိၤတၢ်ပျဲၤပှၤတဲပျံၤဝဲညီက့န့ၣ်လီၤ တဘၣ်တၢ်နီတမံၤဘၣ်. တဘၣ်နီတမံၤဘၣ်ဒီး တဘၣ်နီတမံၤဘၣ် ပှၤကျီၢ်ကစၢ်န့ၣ်ဒီးတဲပိာ်တဲအါယဲၢ်ဘၣ်နၤ. ပှၤတဘျီန့ၣ် ဖုပှၢ်က့န့ၣ် ပှၤကၠီထီၣ်ဝဲဒၣ်ဒီးကျီၢ်ဒၢလီၢ်တခါန့ၣ် တတုၤယဲၢ် တဘျီန့ၣ် အဝဲဟဲက့ၤလံ ဟဲက့ၤညါကပံာ်ပံာ်ကပၤပၤ ကပံာ်ပံာ်ကပၤပၤဖဲတၢ်က့ၤကျါန့ၣ် အဝဲဟဲက့ၤန့ၣ် တၢ်တွဲလါဒုလါကပီၤလီၤယဲၢ်မး. တဘျီန့ၣ် တၢ်တွဲအဝဲဟဲက့ၤ လဲၤမဲာ်ညါသၢခါ ဂုၤလီၤဒီးတၢ်ခံခံခါနၤ ပှၤဒီးအဟံၣ်န့ၣ် တမ့ၢ်လီၤယံာ်တဘၣ် မ့ၢ်ဘၣ်လၢမုၢ်ဆ့ၣ်မုၢ်ဂီၤဒုး နက့ၤတပျၢ်ဝဲလွံၢ်ပနံးယဲၢ်ပနံးက့ၤတုၤယလဲၣ်. အတၢ်န့ၣ်တၢ် အဝဲမူသ့ညါ ဟးဝဲကပံာ်ပံာ်ကပၤပၤ ကပံာ်ပံာ်ပၤ ကလိလိာ်ကယံၤနၤ ကလိလိာ်ကတုၤနၤ. ပှၤ ကၠီကတီၢ်ခါန့ၣ် ဘၣ်ဒီးလၢနီၢ်ဖဲသၣ်န့ၣ် အဝဲဟးဃုအီၣ်ဆါနၤဧၢ. အဝဲဟးဝဲဒၣ်ဖဲတၢ်က့ၤကျါန့ၣ် ပှၤအဝဲနၢထီၣ်ဘၣ်တၢ်ကၠိတခါန့ၣ် နၢမူနၢဃ့ၢ်ဒံးအသူၣ်ကၢ်သးဘဲနၤ ဘၣ်သးအီၣ်မးညါတမီၤနၤ. အဝဲနၢထီၣ်ဝဲဒၣ် တၢ်တခါနၢမူဒၣ်လံ ဟဲကျဲဖဲလဲၣ်တီၤလဲၣ်နၤ. တဘျီအဝဲလဲၤနၢလူၤပျးဝဲဒၣ်တၢ်တခါန့ၣ် ခီလီၢ်နၤ. အဝဲလဲၤနၢလဲၤနၢလဲၤနၢ ဘူးထီၣ်ဘူးထီၣ်ဘူးကတၢၢ်ထံၣ်လၢ ကျဲကပၤန့ၣ် ပှၤဟးဖဲန့ၣ် ကပံာ်ကပၤ ကပံာ်ကပၤတဂၤနၤ. ထံၣ်အီၤလၢတၢ်တဲဝဲဒၣ်ဖါတံၢ်အီသံးဒီးန့ၣ် အတုၤလီၤန့ၣ် တၢ်ကၠီဒီးလၢကျီၢ်ဒၢလီၢ်တခါန့ၣ် ဒီးအသွံၣ်အသွံၣ်န့ၣ်လီၤကၠီမးကၠီ ကၠီ ကၠီ ဝါ တဘျီန့ၣ် နီၢ်ဖဲသၣ်ကွၢ်ဃီန့ၣ် ဝ့ၢ် ထူၣ်ပှဲၤထံလီၤညါတဘျီဃီနၤ. လၢန့ၣ်တဂၤန့ၣ် က့ၤညါကပံာ်ပံာ်ကပၤပၤ ကပံာ်ပံာ်ကပၤပၤ ကလိလိာ်ကတုၤ. တဘျီန့ၣ် နီၢ်ဖဲသၣ်န့ၣ် အဝဲဖီၣ်န့ၢ်ဝဲလၢာ်တဖျၢၣ် လၢာ်တဖျၢၣ်န့ၣ် လဲၤစုကိးသၣ်ယဲနၤ. တဘျီန့ၣ် အဝဲကွံာ်ဝဲဒၣ်လၢတၢ်မဲာ်ညါန့ၣ် ကွံာ်ဒၣ်တကွံာ်ဝဲဒၣ်ပှၤတဂၤန့ၣ်က့ဘၣ်. ကွံာ်လၢတၢ်မဲာ်ညါတၢ်လီၤတဲာ်သီၣ်ကျီ ဟဲ နတၢ်ဒုးသၣ်လီၤတဲာ်ဖျၢၣ်လၢနၤဧါ. တၢ်လီၢ်တတီၤယတၢ်ထံၣ်ဘၣ်သ့ၣ်ပဝၣ်ဖိနီၢ်ခိၣ်ဒီး အလီၤတဲာ်မနုၤဒုးသၣ်ဖျၢၣ်လီၤ. အဝဲတဲကတၢၢ်လၢပာ်လီၤဝဲဒၣ် အတၢ်ညၣ်တခါန့ၣ် ပာ်လီၤဝဲအကျီၢ်ဒၢလီၢ်ခါန့ၣ်ဃဲ ဖဲနီၢ်ခိၣ်န့ၣ် တဘျီဝဲလဲၤဝဲတၢ်မဲာ်ညါန့ၣ်နၤ. အဝဲလဲၤပံာ်ပံာ်ပာ်ဖီၣ်ထီၣ်ဝဲလၢာ်တဖျၢၣ်ဃဲ ဟဲ လၢမတၤတဖျၢၣ်အံၤ ယဆိကမိၣ်သးလၢတၢ်သူတၢ်သၣ်စံးထီၣ်ဒီး တၢ်ကၠီဖုန့ၣ် နၢ်ဟူလၢလီၢ်ခံန့ၣ် တၢ်သီၣ်ကြီကြီကြီနၤဧၢ. ပှၤနီၢ်ဖဲသၣ်န့ၣ် အဝဲဟဲညါ ဟဲညါဖြီဖြီ ကၠီထီၣ်ဝဲဒၣ်ပှၤကျီၢ်ဒၢလီၢ်တခါန့ၣ် ကၠီထီၣ်ဝဲကျီၢ်ဒၢလီၢ်ဝဲဒီး ကဟဲက့ၤစံၣ်နၤဧၢ. ကဟဲက့ၤစံၣ်လီၤဒီး ပှၤဖါတံၢ်န့ၣ် ကွၢ်လီၢ်ခံန့ၣ် ထံၣ်လၢပှၤက့ၤကၠီဝဲဒၣ်အတၢ်ဒၢလီၢ်တခါန့ၣ် ဟဲ မတၤလဲၣ်ဟါ ဟးဃုသးကၢ်န့ၣ်သ့ယဲၢ်ဝဲလဲၣ်, ပတုာ်မ့ၢ်ဖျဲၣ်, နပတုာ်တပတုာ်ဘၣ်. ပှၤ တၢ်တဒုန့ၣ် တၢ်တပတုာ်နၤ ဟဲက့ၤညါဖြီဖြါ ဖြီဖြါ ဖြီဖြါနၤ, ဟ့, ပတုာ်မ့ၢ်တပတုာ်ဝဲလဲၣ် ယတဲဒၣ်မုၢ်ထံၣ်တထံၣ်ဒီးခံထံၣ်လီၤနီၤ, ပှၤဝဲတဲန့ၣ်ပျံၤလီၤကျးလၢပှၤတဲဒၣ်ဘၢတံၢ်ဘၢတၢ်နၤဧၢ, နီၢ်ဖဲသၣ်န့ၣ် ဟဲက့ၤညါဖြီဖြီ, တကၠိဖိန့ၣ် ဖးပျဲဟံးဝဲဖဲလၢၢ်တဖျၢၣ်မုၢ်န့ၣ် ဖးပျဲကိးညါဝံၤတၢ် ဘၣ်တတီနီၢ်ဖဲသၣ်ခိၣ်တၢ်ဃံနၤဧၢ, ဘၣ်တတီနီၢ်ဖဲသၣ်ခိၣ်တၢ်ဃံလီၤန့ၣ် နီၢ်ဖဲသၣ်န့ၣ် ဟဲက့ၤကံၣ်ညါဆီဆီလၢက့ၤကံၣ်အ့, နကက့ၤကံၣ်ယဘၢဘၢန့ၣ်ဧါ, နအ့ဒီးတၢ်ယဘၣ်လဲၤအိၣ်ခိးညါကျိလိၣ်ယကန့ၢ်အီၤဘၣ် နက့ၤကံၣ်ကၠီယတၢ်ညီညီကၣ်က့ၤဒ်သ့ဝဲလဲၣ်, ပှၤဘီညါဝဲကံၣ်လိာ်တ့ၢ်နၤ ဝဲပှံၢ်ထီၣ်တၢ်ပၠးကဲန့ၣ် ပှံၢ်ဟဲကံၣ်ညါဆီဆီ, မ့မ့ၢ်နီၢ်ဖဲသၣ်န့ၣ် တမ့ၢ်လၢကံၣ်ဖျဲၣ်ဖျဲၣ်ဘၣ် မ့ၢ်ကံၣ်ဖျဲၣ်ဖျဲၣ်ဘၣ်ဒီးတၢ်လိာ်တချုးဘၣ်, ကံၣ်ဖဲကဘှၢကဘှၢန့ၣ်နၤ, ဝါ ဖါတံၢ်န့ၣ်က့ၤကံၣ်လိာ်မဲာ်ညါန့ၣ် ဆီဆီဆီ ဟဲပတုာ်ပတုာ်, ပတုာ်ပန့ၣ် ဖးပျဲကံၣ်လၢနီၢ်ဖဲသၣ်မဲာ်ညါန့ၣ် ဝဲခိးလီၤဝဲခိၣ်ဃဲနၤ ဆိကမိၣ်နကံၣ်ကပူၤဧါ, တဘျီနီၢ်ဖဲသၣ်န့ၣ် ဆၢထၢၣ်တူၢ် ကွၢ်မဲာ်သူမဲာ်သၣ် ကၠီသူကၠီဝါကွၢ်တဘၣ်နၤဝဲနၤ, နီၢ်ဖဲသၣ်န့ၣ် တဲအါတဲကၢ်လၢၤဘၣ်, ဖီထီၣ်ဝဲပှၤကျီၢ်ဒၢလီၢ်ခါန့ၣ် ဖးပျဲအီၣ်ညါ, တဘျီဖါတံၢ်န့ၣ် မဲာ်သၣ်တပှၢ်နီတစဲးဖိန့ၣ် အ့ဟ့, ဒီးတၢ်တဂၤဖဲလဲၣ်, ဒီးအီၣ်သံသိမၤသးကျီၢ်အဒၢလီၢ်တခါန့ၣ်လၢ်, ဖးပျဲဟဲဘိးဃီဘိးဃီ, အဝဲဆဲးဒူသးယဲနၤ လၢကျီၢ်လၢကျါန့ၣ် အတၢ်ပျံၤပျံၤယဲဒ်ပျံၤယဲ, ပှၤဝဲဆဲးဒူသးနၤ နန့ၣ်မၤတဂၤလဲၣ်ဟါ, နဟးအီၣ်မၤတၢ်ဘၢဘၢန့ၣ်, နကဲတၢ်ယိၤတၢ်ပျၢၤဟါ, ဆဲးဒူသးနၤ, ဒ်သိးပှၤတဲတၢ်လၢတဲပြၢနမ့ၢ်ဒူမ့ၢ်အဝဲယီၢ်နခီလီၢ်ကိၢ်မၤဘူးနတဘူၣ်ဘၣ်, အဝဲဆိကမိၣ်ယဲနၤ, တၢ်ဝဲတမ့ၢ်တဲပြၢယိၤယိၤတၢ် တၢ်ယိၤမိၢ်ပှၢ်ဒီဒီဒုဒီး, တပျၢ်ဘူးန့ၣ် တၢ်တဲဝဲဒၣ် မ့မ့ၢ်နီၢ်ဖဲသၣ်န့ၣ် အီၣ်တၢ်ပြီပြီတကၠိဝဲန့ၣ် အဝဲမၤထီၣ်ဝဲခိၣ်နၤ, လၢမၤထီၣ်ခိၣ်န့ၣ် ဖါတံၢ်န့ၣ် ဖုမၤစၢၤဘိကစၢ်ကျီဘီဧၢ, ကွၢ်ဒီးဝဲတၢ်တဂၤန့ၣ် ဖံသးပှၢ်ဧၢ, မဲာ်သၣ်ညါသွံးတဖံး, သွံးတသွဲတလီၤဆီဒီးတၢ်က့ညါချံချိယံဘၣ်, ဒီးမဲာ်သၣ်ချံန့ၣ်အိၣ်ကဒီးတပၤ, ဂီၤဃူလၢ ဝဲတံၢ်န့ၣ် သူၣ်တအိၣ်လိၤလိၤသးတအိၣ်လိၤလိၤဘၣ်, တၢ်ယိၤ, တၢ်ယိၤ, တၢ်ယိၤပျဲ, တၢ်ယိၤတၢ်ပျဲ တၢ်ဝံတၢ်နါ, ဝဲစံၣ်ကိးပသူလံ, စံၣ်ကိးပသူက့ၤ စံၣ်က့ၤ စံၣ်က့ၤ, စံၣ်တုၤဝဲလၢဟံၣ်နၤ, ဝါ မ့မ့ၢ်လၢနီၢ်ဖဲသၣ်န့ၣ် တဘျီညါဝဲအီၣ်ဝဲဒၣ်ပှၤတၢ်တခါန့ၣ်ဝံၤလၢာ်တဘျီဒီး ပှၤဖးပျဲထွဲထီၣ်ဖဲပှၢ်ကတီၢ်ထံးတၢ်ခဲကျါတၢ်ခံးကျါဖဲန့ၣ်လီၤမၢ်နၤ, အဝဲမ့မ့ၢ်လၢဖါတံၢ်န့ၣ် ဟဲက့ၤစံၣ်တုၤလၢဟံၣ်လီၤန့ၣ် မဲာ်သၣ်တပှၤထီၣ်လၢာ်ကၠီ, သံးဖိမနၤဖိပျၢ်လၢာ်ကၠီနၤ, ဝ့ၢ် ဒီးအမါတဲဒီးဖဲလဲၣ်ပိာ်ဖုပှၢ်, နလဲၤအိၣ်ခိးက့ၤန့ၢ်ပှၤကျီၢ်ဖိဒီး နဟဲက့ၤဒီးနကိးပသူကိးပတီၤ တဲနၤ နမ့ၢ်အီၣ်သ့န့ၣ် ဟဲက့ၤကိးပသူကိးပတီၤတဂ့ၤ အ့ ယတအီၣ်သ့ဘၣ်တၢ်တဲအီၤ, ဒီးနတအီၣ်သ့ဒီး နကိာ်ပူၤန့ၣ် နၢလၢသ့ဟုဟုန့ၣ် အ့ ကဒၣ်အဲၣ်ဖိဒီး တဲနၤမါဒၣ်အဲၣ်ဒီးခီၣ်သဃံနၤပၢ်, အ့ ဒီးပှၤမုၢ်ပှၢ်ဒီးနဒဲဒီးယခိၣ်သၣ်ဃံဘၣ်လဲၣ်, ဒီးတဒဲနခိၣ်သၣ်ဃံယလီၤ, နဟဲက့ၤဒီးနီၢ်သီၣ်ညါပလုၢ်ပလၢ်ပလုၢ်ပလၢ်န့ၣ် အါတိၢ်အါနၢ်လၢပှၤဟံၣ်ခိၣ်ဟံၣ်ဃီယသု, နကတၢၢ်မးတဘၢၣ်ဘၢၣ်ပှၤမံလၢနတလၢ်ကန့ၢ်ဧါ, နဟဲက့ၤဘၣ်လီၤမတၤဒုလူၤမတၤဒုဃိနၤလီၤ တဲပြဲၢ်လူၤနၤဝဲ အ့ တဲပြဲၢ်န့ၣ်တဲရ့, ပိာ်မုၣ်ပှၢ်ဧၢ တဲဝဲဒၣ်, အအံၤန့ၣ် နၤန့ၣ်တဲပြဲၢ်ဒံးတဲဝဲ, နၤန့ၣ်တဲပြဲၢ်မနုၤလီၤ, တဲပြဲၢ်န့ၣ် တဘၣ်လိာ်ပျံၤနကဘၣ်ပျံၤလၢယၤ အမါတဲအီၤ, နလဲၤအီၣ်သ့ဝံၤနဟဲက့ၤန့ၣ် နသီၣ်ပလုၢ်ပလၢ်ပလုၢ်ပလၢ် မ့ၢ်နဘၣ်ဒီးယမနုၤလီၤဧါ, ယတဲ ယတလဲၤအီၤန့ၣ် ယကထူဘုနၤ မၤသးယဲန့ၣ်သု, ပိာ်မုၣ်ပှၢ်တဲဝဲဒၣ် နဝၤတသံဘၣ်အိၣ်တီၢ်က့ၤတၢ်ဟီ, ဟါ, ဘၣ်လီၤနကဘၣ်သံ, ပှၤအီၣ်သ့ဖိမ့ၢ်တထံၣ်မ့ၢ်အသံမ့ၢ်ကီကျီမ့ၢ် အီၣ်သ့န့ၣ်ဂံၢ်ဆူၣ်တၢ်မၤဒီး ပလုၢ်ပလၢ်ပလုၢ်ပလၢ်, ယတဲယက့ၤဖီၣ်န့ၢ်လၢဃဲၤနီတဘ့ၣ်, အ့ မၤယဲန့ၣ်ရ့ မၤယဲ ယကတဲဘၣ်နၤ ယကတဲဘၣ်နၤ ပှၤ, နန့ၣ်အ့ၣ်ကၠိအ့ၣ်န့ၣ်, ပှၤလၢတဲအ့ၣ်ကၠိအ့ၣ်န့ၣ် မါန့ၣ်လၤဟီတၢ် နကတဲလၢယအ့ၣ်ကၠိအ့ၣ်န့ၣ်ဧါ, ယတတဲလၢနအ့ၣ်ကၠိန့ၣ်ဘၣ် နသးဂ့ၤတၢ်တဲအီၤ, နတဲလၢယသးဂ့ၤ, အ့ၣ်န့ၣ်ဘၣ်ဘၣ်နတဲသးဂ့ၤဒံး အမါလီၤဒီးတၢ် အိၣ် ဖးပျဲအိၣ်လၢသး သံထီၣ်ဒီးမုၢ်ပှၢ်တဘိ, တဲလၢသးဂ့ၤဒီးတီၢ်, သးအၢဒီးတီၢ်, အတၢ်အံၤတထဲဝံသးတန့ၢ်ဘၣ်ဒီး အဝဲပဒိးပဒ့ၣ်အသီၣ်နံၤနူနံၤနူ, နပဒိးပဒ့ၣ်မနုၤနၤလဲၣ်ဟါ, နအဲၣ်ဒိးဘျးဒီးဟါ, အဝဲကွၢ်ဒီးမါမ့ၢ်သး, တဲလၢရ့ဝဲ လၢယကဘၣ်တဲနၤအိၣ်ဒံး နမၤကဒံမနုၤယကသးပ့ၤနီၣ်ဒီး အမါတဲအီၤ ကဲတဲတထံၣ်, ကနၣ်စၢ်ဘျးတဘျးဖိ, နတဲမ့ၢ်တဘၣ်န့ၣ် ယသူၣ်ယသးဘၣ်ဒီး နကွၢ်ဒီးဂ့ၤ နသ့ၣ်ညါယဒါလၢမ့ၢ်ညါအံၤ, ယသ့ၣ်ညါနဒါတဲဝဲဒၣ်နၤန့ၣ် ပှၤကၠီၤလိာ်ကၠီၤပၤ ဖိမုၣ်, အဃိန့ၣ်ဒ်သးဟဲက့ၤလၢကျဲန့ၣ်, သးတိၢ်ဒီးတၢ်ယိၤဝဲတဲဝဲဒၣ်, တၢ်ယိၤ, လဲၤထံၣ်ဒီးတၢ်ယိၤတၢ်ပျဲၢ်ဖျီၣ်, အ့ တၢ်ယိၤတဒုအံၤ တဲလၢအိၣ်တနံၤန့ၣ်, ပှၤဒူဖိတဝၢ်ဖိလဲၤလၢ နီၢ်ဖဲသၣ်အဖံဟံၣ်န့ၣ်နီၣ်ဘၣ်ယၤ, ပှၤတဲနီၢ်ဖဲသၣ်အဖံအိၣ်ဒီးယိၤပျဲၢ်န့ၣ် နၢ်ဟူမၢ်, ဒီးတၢ်ခါန့ၣ်ပှၤတဲဒ်နၢ်ဟူ တၢ်မၢယနာ်အီၤတကဲး ယတနာ်အီၤဘၣ်တကဲး, အ့ တဲတဘျီညါဒ်နာ်အီၤ ပိာ်မုၣ်ပှၢ်တဲဝဲ, နာ်အီၤဘၣ်လီၤ, အ့ တဲသးလဲၤခိးန့ၢ်ပှၤကျီမုၢ်ကန့ၣ် ပှၤပျဲအီၣ်ယၤလၢကျီၢ်ဒၢလီၢ်န့ၣ် ပဟဲက့ၤန့ၣ် ပနီၤသးဒိၣ်ဖုလုၢ်န့ၣ်, ယၤဒီးယၤအံၤလီၤ, ပှၤယမ့ၢ်ဟဲက့ၤဒီးပှၤလ့ၣ်ဒီးဝံၤ တဟဲက့ၤဒီးယဘၣ်, ဟဲက့ၤကၠီၤဝဲဒၣ်ဒီး, ပှၤဒၢလီၢ်တၢ်သွံၣ်တၢ်သွံခါန့ၣ် ဟဲက့ၤလၢကျဲန့ၣ် မ့ၢ်တၢ်နၢမူနၢဃ့ၢ်ဘၣ်သ့ၣ်ညါဘၣ် ဟဲပၢၢ်ဒီးလၢဖိလိၤလၢတၢ်ဝံတၢ်နါတဒု, တၢ်ဝံတၢ်နါဒုန့ၣ် ပှၤတဲပၠးဝဲတၢ်ဂ့ၢ်တၢ်ကျိၤတတီၤဘၣ်တတီၤ တတီၤဘၣ်တတီၤဘျီဒု တဲပၠးဝဲအမါ, ပှၤဆိကမိၣ်သးပှၤဂုၤပှၤယထံၣ်မဲာ်သၣ်ဆ့ဆ့, ကဲဝဲဒၣ်နီၢ်ဖဲသၣ်အဖံန့ၣ် မဲာ်သၣ်ကျံအိၣ်တကပၤဒီးဂီၤဃူန့ၣ် မဲာ်သွံးနါသွံးန့ၣ် ပှၤလီၤပျံၤလီၤဖုး အီၣ်သံသိဝဲဒၣ်ယန့ၣ်လီၤ တဲဝဲဒၣ်. အမါဒဲးလီၤခီၣ်ထံးဖး, ဒီးနၤတဂၤနၤယလီၤ, နမ့ၢ်မူနီၢ်သ့န့ၣ် ပှၤ နဒူနကိၤရၤမးဒီးဖီလီၤဒၣ်အံၤ, တၢ်ဂ့ၤကျါဒ်တၢ်တအီၣ်နၤဘၣ်, တၢ်အီၣ်နတၢ်တခါန့ၣ် ကိညါဒ့ၣ် နတၢ်ဘူၣ်ဂ့ၤဒံး မ့ၢ်ဘၣ်အိၣ်လၢနသူၣ်နပှ့ၤမ့ၢ်အီၣ်နၤတဒု ဝဲဒၣ်ပအိၣ်မုၣ်ကမဲဝံၤ နာ်က့သ့ၣ်ပပၢ်ဂုာ်လၢသီတဂၤဝံၤလီၤ. ပှၤပၢၢ်လၢသီတဂၤန့ၣ် အယံာ်တကံဘၣ် တဲဝဲဒၣ်, ပှၤတၢ်တခါအံၤ ဆိကမိၣ်ယံာ်ဒီး စုၣ်နၢတနီၤခီၣ်နၢတနီၤတၢ်လဲၣ်. ဒၣ်ဝဲဒၣ်ဝဲ ခဲမုၢ်ဆ့ၣ်မး ပကလဲၤတဲဒီးလၢတဝီသးပှၢ်လၢပှၤဒူပရိဖိဒံး, န့ၣ်န့ၣ်, မ့ၢ်ဂ့ၤမ့ၢ်ဂ့ၤ နအီၣ်လုၢ်ထံဧါ နအီၣ်လုၢ်ထံလၢယၤ, ပှၤအီၣ်လုၢ်ထံတပ့ၢ်လၢၤဘၣ်နၤ ပှၤမုၢ်ပှၢ်တဲဝဲ, နမ့ၢ်တအီၣ်လုၢ်ထံန့ၣ် မ့ၢ်ဘူးလၢယကပၤရ့ၣ်, နနၢအုၣ်နၢဖ့ကနဲတၢ်သွံတၢ်သွံလဲၤလဲၤ ခဲမုၢ်ဆ့ၣ်မး အီၣ်လုၢ်က့ၤထံ, မံနၤလၢတဟိနၤဝဲ, ဒီးမံဘူးထီၣ်ယၤတၢ်တနၤညါအံၤ, မံဘူးဘူးဘူးနဘၣ်မံ, နမ့ၢ်တအဲၣ်ဒိးမံအီၤန့ၣ် နဘၣ်လဲၤအီၣ်လုၢ်က့ၤထံတဲဝဲ. ဝဲဒီးတၢ်ဂိၢ်တၢ်ချံဒီးကဲ, တၢ်ဂိၢ်တၢ်ချံ ကွၢ်ဝဲနကစၢ်သးလီၤ, နမ့ၢ်လုၢ်ဒုးနမံလၢယကပၤန့ၣ် နမ့ၢ်တလုၢ်မံလၢယကပၤရ့ၣ်. ပှၤမၤတဘၣ်နၤ အဟ့ၣ်အီၣ်လုၢ် တဲသးညါတထံၣ်အယိဝဲ, ကဲဝဲလီၤဖဲဟံၣ်လီၢ်ခံ တၢ်ဖီတ့ၢ်တၢ်လီၢ်န့ၣ် ပှၤပျဲၢ်လူၢ်ညါ ဖြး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  မ့ၢ်လုၢ်ကဘုၣ်ဒီးဃံအသ့ၣ်ဘၣ်, အီၣ်လုၢ်ဝဲတပျၢ်ပူၤန့ၣ် ဟဲက့ၤထိးသူဒီးလိၤဘျီန့ၣ် ဟဲက့ၤမံနၤမၤကပၤဃဲ, မၤတဲအီၤနအီၣ်လုၢ်ထံဖျဲၣ်တၢ်လီၤနၤန့ၣ်, ဖျဲၣ်ဝဲတဲဝဲဒၣ် ပှၤဖျဲၣ်ဖိဒီး ဖျဲၣ်ခဲလၢာ်လီၤတဲဝဲဒီး ခိၣ်တခံဖျဲၣ်ခဲလၢာ်လီၤတဲဝဲ. အမါတဲအီၤ, မ့ၢ်တၢ်ယညီန့ၣ် နဟးသးကၠီနကိးဂ့ၤမးနီၤ, မံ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  ခဲမုၢ်ဆ့ၣ်မး. ပှၤတဘျီန့ၣ် အမါဒီးဒံၣ်ဒီးဖိန့ၣ် တီၢ်လီၤန့ၣ်မံ, မံ, မံမံလၢဝဲန့ၣ် မံတန့ၢ်ဘၣ်, ဆိကမိၣ်န့ၣ် လၢဘံၣ်လီၤမဲာ်ထံၣ်နမှံနဖံသးပှၢ်န့ၣ် မဲာ်သၣ်န့ၣ်, လၢဘံၣ်လီၤမဲာ်န့ၣ် တ့ၢ်မှံအဖံသးပှၢ်န့ၣ် မဲာ်သၣ်န့ၣ်နၤ, အပှၤ အိၣ်ပၢၢ်တုၤလၢမုၢ်ဝါထီၣ်နၤ, ပှၤမံတန့ၢ်အီၤဒီးဒီနၤနၤဧၢ ဖါတံၢ်ဂၤန့ၣ်, မဲာ်သၣ်လီၤကအိၣ်လီၤကဲကွၢ် ခိၣ်တၢ်ဃ့ဆူၣ်ဒီးရဲမနၤဒီးရဲနၤနၤဧၢ တဖျၢၣ်ဘျီဒီး ပှၤဒူဖိတဝီဖိဟဲယနၤဧၢ, ပှၤကိးအၢဒုးမုၢ်ပှၢ်, ဒီးဖျီၣ်နၤန့ၣ် မနၤကိးဘၣ်ဒီးမနၤလီၤ, ဒီးနၢ်ဟူတၢ်တၢ်ကိးပသူ ကိးပတီၤသီၣ်ပလုၢ်ပလၢ် မ့ၢ်နအ့ၣ်လိာ်သးနဝၤဒီးဟီဒၣ်အံၤ နအ့ၣ်လိာ်သးမးမးဘျီဒၣ်အံၤ, အ့ၣ်လိာ်သးန့ၣ် တၢ်ဂ့ၢ်တၢ်ကျိၤရ့တဒိၣ်ဘၣ် ဒိၣ်မုၢ်ပှၢ်ဒိၣ်ဖုပှၢ်ဧၢ တဲဝဲဒၣ်, ကဲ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 , ဟဲထီၣ်လၢဒီပုၢ် ယကတဲပၠးသုတၢ်ဂ့ၢ်တၢ်ကျိၤဒံး, ပှၤတၢ်ဂ့ၢ်တၢ်ကျိၤသုဒီး ပကဘၣ်မၤဝံၤမၤစ့က့ၤဒံး. အဘျီန့ၣ် ပှၤဒူဖိတဝီဖိလဲၤထီၣ်ဟံၣ်ပူၤန့ၣ် တဘျီန့ၣ်တဲပၠးဝဲဒၣ်တၢ်ဂ့ၢ်တၢ်ကျိၤဖဲအဝၤတဲဝဲန့ၣ် အဝဲတဲခီခီ အဝၤတဲပၠးခီခီ နၤတဲယၤတဲဖှီၣ်တုၤလၢဝၤတဲဝံၤလီၤန့ၣ် ဟ့ၣ်, ပှၤဒူဖိတဝီဖိန့ၣ် အါကွၢ်သးမ့ၢ်အါပ့ၢ်လၢၤဘၣ်ပ့ၢ်လၢၤဘၣ်တၢ်ဝဲဒုး, မ့ၢ်ပဒူပတဝီဒီး ပတအဲၣ်ဒိးပျဲလၢတၢ်ယူၤတၢ်ပျဲအိၣ်ဘၣ်, အိၣ်ဒီးယံာ်ဒုး အီၣ်ပထိၣ်ပဆီ တၢ်ဖိတၢ်လံၤန့ၣ် ကိညါန့ၣ်, ယကတပျၢၤဝဲလၢပှၤကညီဒီး ပှၤတၢ်မၤအါနၤ, ယမ့ၢ်တဘၣ်သုကဘၣ်ကဲ, တဘျီန့ၣ် အဝဲသ့ၣ်န့ၣ် ပာ်ဖှိၣ်ထီၣ်သးန့ၣ် အိၣ်မးဂၤ 10 ဘျဲၣ်ဘျဲၣ် 14 ဂၤ 15 ဂၤယဲၢ်ဂၤနၤ, ကၠီထီၣ်နီၣ်လဲၤနီၣ်တီၢ်န့ၣ် ဝဲလဲၤထိးဒီးခိၣ်လၢနီၣ်ဖဲသၣ်ဟံၣ်နၤ ဝဲ, တဘျီန့ၣ် အဝဲလဲၤ, လဲၤ, လဲၤလဲၤတုၤဝဲနီၣ်ဖဲသၣ်ဟံၣ်ခီၣ်ထံးလီၤ ကိးဝဲနီၣ်ဖဲသၣ်, ဝဲနီၣ်ဖဲသၣ်, ဝဲဖိဒိၣ်မုၣ်, အိၣ်ဘှ့ၣ်ယုၢ်လီၤနၤ တၢ်တသီၣ်တၢ်တသဲ, ဒီး ဆဲးတနၢ်ရဲၣ်နီၤ ဖိဒိၣ်မုၣ်, ကိးတဟူတကဲဘျဲၣ်ထီၣ်ဟံၣ်ဖိတဝဲ, တဘျီန့ၣ် ကိးသးဖဲန့ၣ် လွံၢ်ဂၤယဲၢ်န့ၣ် လဲၤထီၣ်ဝဲဟံၣ်ပူၤနၤ, လဲၤထီၣ်, လဲၤထီၣ်လဲၤထီၣ်တုၤဝဲဟံၣ်ပူၤလီၤဒီး ကွၢ်လၢ ဖံအဖံလီၢ်တတီၤန့ၣ် ဝၤခးတံၢ်ဝဲတသီၣ်နၤ ဝၤခးတံၢ်ခံဒိၣ်သီၣ်တဲဝဲဒၣ်ကဲ, တဘျီန့ၣ် အဝဲတီၢ်လီၤဖျုးက့ၤဝဲပှၤသီၣ်ဝံၤလီၤန့ၣ် အဝဲအုၣ်ထီၣ်ကျဲကွဲ, အုၣ်ထီၣ်ကွဲကွဲလီၤဒီး ထံၣ်ဝဲဖဲဖံသးပှၢ်န့ၣ် တၢ်မံနီၤဖဲန့ၣ်ဘူးန့ၣ် မံနီၤလၢကြၢးလီၤန့ၣ်နၤ, ကိးဝဲဖံ, ဝဲဖံဃုထၢမ့ၢ်ချ့, နၤဒုး တၢ်ယိၤမုၢ်ပှၢ်လံတက့ၢ်ဒီး တဘျီညါဒ်ပှၤထံၣ်ထွဲနခံဒ်ပှဲၤပှဲၤဒ်, ကဘၣ်ဒွဲၣ်တမူသ့နၤ ဖံဃုထၢ အိၣ်ဘှ့ၣ်ယုၢ်, အဖံအီၤန့ၣ် တၢ်တဟိတဂ့ၤအ့ဟ့, တဘျီန့ၣ် အဝဲလဲၤဝံၣ်ဂဲၤထၢၣ်ဝဲဒၣ်ဖံသးပှၢ်တၢ်နၤ, ဝံၣ်ဂဲၤထၢၣ်ဝဲဖံလၢကိးဝဲဖံအီၤန့ၣ်လဲၤလိၤနၤ ဖံအီၤန့ၣ်တကိးဆၢဘၣ်, အ့ဟ့, ဒီးဖံအီၤတဘၣ်ဒီးမနုၤလဲၣ်, တဘျီဖီၣ်ကွၢ်ဝဲသွံၣ်ကျိၤလီၤ ဖီၣ်ဝဲနၤဒ်ခံန့ၣ် အတၢ်တကသူးတကသါလၢအသွံၣ်ကျိၤဒီးတလဲၤလီၤ အ့ ကစၢ်ကျီဘီ, ဒီးဖံသးပှၢ်သံလံမးတဝဲဒၣ် ဝံၣ်, တဘျီန့ၣ် ပှၤအိၣ်လၢဟံၣ်ခီၣ်ထံးမနုၤခီၣ်ထံးသၢန့ၣ် နီၢ်သီညါပလုၢ်ပလၢ်ဃီလီၤ, ဖံအီၤန့ၣ်သံလံအီၤ, ဝံၣ်တဘျီန့ၣ် ပှၤဟဲက့ၤကၠီၤထီၣ်ဝဲဖံသးပှၢ်န့ၣ် ကၠီဝဲဟံၣ်မဲာ်ညါန့ၣ်, ဟဲက့ၤထီၣ်ကၠီၤဝဲဟံၣ်မဲာ်ညါန့ၣ် ပှၤကွၢ်ဖံသးပှၢ်န့ၣ် အသံန့ၣ်အကိာ်ပူၤအီၤ, မၤယဲန့ၣ်နၤ, ဒီးပှၤတဲအီၤဖဲလီၤ, တၢ်ယိၤဒီးအသံညီမးတဘၢဘၢယီၤဟါ, လုၢ်အကျါနၤတဲဝဲဒၣ်, တၢ်လၢတၢ်ယိၤတၢ်ပျဲၤနီၢ်ကီၢ်ကီၢ်ဒီး အဝဲသ့ၣ်န့ၣ် သးသမူထီတၢ်မး တသံကီကီဘၣ်, ပှၤတုၤလၢမ့ၢ်သံယဲဒ် ဘၣ်ဆိကမိၣ်ဘၣ်သ့ၣ်ညါလၢအဝဲသ့ၣ်န့ၣ် ကနုာ်တၢ်လၢပှၤကညီအဂုၤအဂၤကိာ်ပူၤတၢ်ဟီ မ့မ့ၢ်ဒ်န့ၣ်ဒီး တၢ်တၢ်ဒိၣ်ဖု, ဒီးနီၢ်ဖဲသၣ်တၢ်အိၣ်လီၤ, ကဲ ဟးလူၤဃုစၢၤဝဲတၢ်ကိၢ်တၢ်ဃၢၤဒ်တဝဲ, ပှၤတဘျီန့ၣ် အဝဲသ့ၣ်န့ၣ် ဟးလူၤဃုဝဲနီၢ်ဖဲသၣ်န့ၣ် ဖဲအဟံၣ်ကရၢၢ်ပူၤဟံၣ်လီၢ်ခံဟံၣ်မဲာ်ညါန့ၣ် လဲၤဝဲဒၣ်လၢအဟံၣ်လီၢ်ခံဖဲ အအီၣ်တၢ်လီၢ်တတီၤန့ၣ်နၤ ဝ့ၢ်, တဘျီန့ၣ်လဲၤထံၣ်ဝဲဒၣ်လဲၤတကၢးန့ၣ် တၢ်နၢအုၣ်တပှၢ်တၢၢ်နၤ လဲၤနၢအုၣ်လီၤန့ၣ် လဲၤတုၤလီၤထံၣ်လၢမဲာ်ဆီအကၠိၣ်ဧါ သၣ်မံညီအကၠိၣ်ဧါ ထွံၣ်ကၠိၣ်ဧါသ့ၣ်ညါဘၣ် တၢ်ဖိတၢ်လံၤကၠိၣ်ဝဲန့ၣ် တဘျုးကလုာ်ညါန့ၣ် ပှၤအဝဲဟးဃုဝဲတမီၢ်ဘၣ်နၤ ဃုဝဲတဘၣ်ဘၣ် ဃုတဘၣ်လီၤမၤတဘၣ် ဘျီန့ၣ် အဝဲသ့ၣ်သ့ၣ်န့ၣ် ဟဲက့ၤတၢ်န့ၣ် ဟဲက့ၤတုၤလီၤဖဲနီၢ်ဖဲသၣ်ဟံၣ်လီၤဒီး ကဲဒီပုၢ် အိၣ်ဝဲနီၢ်ဖဲသၣ်ဘၣ်ဒီးတအိၣ်လၢၤဘၣ်နၤ ကနၣ်လၢတၢ်အိၣ်သးဝဲ ကွၢ်လၢတၢ်အိၣ်သးဝဲဒီး နီၢ်ဖဲသၣ်ဒုးဘၣ်ဒီး ကဘၣ်အိၣ်ထီၣ်ယိၤပျဲလံ ဘၣ်ဒီးကထွဲးက့ၤလၢယၤတဲတဘၣ်မး တဲဝဲဒၣ် ဒီးမ့ၢ်န့ၣ်ဒီးလၢဖံရၤကၠိၣ်မၤယလီၤ ဖံရၤကၠိၣ် ပကလဲၤထီၣ်ကၠီကၠိဝဲယသီခါဖၠါဒံး မ့ၢ်သီခါကမၤက့ၤဝဲယလဲၣ် ပကလဲၤဃ့တၢ်ဟ့ၣ်ကူၣ်ဟ့ၣ်ဖး တဘျီပှၤကၠီထီၣ်ဝဲဒၣ်ဖံသးပှၢ်န့ၣ် အကၠိၣ်လီၤန့ၣ် ပှၤလဲၤထီၣ်ကၠီဝဲလၢဖၠါနၤ ပှၤလဲၤထီၣ်ကၠီဝဲလၢဖၠါလီၤန့ၣ် ဖုသီခါတၢ်တဲ တမံၤမံၤတမံၤမံၤဒီး မ့ၢ်ဘၣ်ဃးလၢဖံသးပှၢ်ဒီး အဝဲဒၣ် အသံယဲန့ၣ် ပကခူၣ်လီၤဝဲဒၣ် ပကဒွဲၣ်ထီၣ်ဝဲဒၣ် ပဒွဲၣ်မ့ၢ်ဝံၤန့ၣ် အဃ့ကမူၣ်န့ၣ် ပကထိၣ်လီၤလၢထံကျါန့ၣ် တဲဝဲဒၣ် ခံမံၤတမံၤန့ၣ် အတၢ်ဖိတၢ်လံၤမတၤဒုးအိၣ်လီၤ ပကဒွဲၣ်န့ၢ်က့ၤအီၤခဲလၢာ် တဘျီန့ၣ် ပှၤက့ၤလီၤလၢဖံဒီးဟံးန့ၣ် ပှၤက့ၤဟံးန့ၢ်ဖံသးပှၢ်န့ၣ် အတၢ်ဖိတၢ်လံၤမတၤဒုးတၢ်ဖိတၢ်လံၤတယၤဘၣ်မး ပှၤဟဲထီၣ်ကၠီလၢဖၠါန့ၣ်နၤ ပှၤဟဲထီၣ်ကၠီတုၤဝဲဖဲဖၠါလီၤန့ၣ် ဒီးတဝီဝဲဒၣ်မ့ၢ်ဖုသီခါတၢ်တဲအီၤကလီ လၢအဒံၣ်အဖိဖိလံၤလၢမၤတၢ်လၢအယံၤသ့ၣ်တဖၣ်န့ၣ်မး သ့ၣ်ညါတယၤတဘၣ်ဘၣ်တၢ်တဲအီၤဝဲဒၣ် အဝဲဒၣ်ဖုသီခါ တမံၤမံၤဒီးခိးကွၢ်ဒီးခဲမုၢ်ဆ့ၣ်ဒီးတဂီၤဒီး ပမၢလီၤဖိဒံၣ်ဖိဖိလံၤကန့ၢ်ဒီးယၤ ဒီးပမ့ၢ်တဲလၢဖုန့ၣ် မၤကဒီးတဂီၤနၤ မၤကဒီးတဂီၤန့ၣ် ပှၢ်ပှၤဆှၢကျိးဝဲဒၣ်ပှၤလဲၤတၢ်လၢဖိမုၣ်ဖိခွါလၢအမၤတၢ်လၢအယံၤန့ၣ်နၤဧၢ, တဘျီန့ၣ် ပှၤဒူဖိတဝီဖိန့ၣ် ဟဲက့ၤဟဲက့ၤတုၤလၢဖုသီခါတဲအီၤဖျီၣ် အဆွေမျိုးဖိလံၤတဟဲက့ၤနီတဂၤယၤ, အတၢ်တဟဲက့ၤဘၣ် တဲဝဲဒၣ်လၢ ကွၢ်ဖဲသုမၤဘၣ်န့ၣ်သုမၤတခီ တဲဝဲဒၣ် ဝဲနဖုသီခါကနၣ်တ့ယါဟီ, ပၢၢ်တုၤလၢဒံၣ်ဖိဖိလံၤမးတမၤဘူးလၢၤဘၣ်ဒီး, ဘၣ်ဒီးဒ်သိးပှၤတဲသိးဒီးကမ့ၢ်ဒၣ်လီၤဒီး, ခံမံၤတမံၤန့ၣ် ကဲပကဒွဲၣ်ထံၣ်, ပဒွဲၣ်န့ၣ် ပကကွၢ်ဆၢဘၣ်လၢအဃံတထံၣ်, တၢ်လၢပှၤကညီအိၣ်ဒီးယိၤပျဲၢ်အဃံမ့ၢ်န့ၣ်, အတၢ်တဲဝဲဒၣ်နဒွဲၣ်တအူဘၣ်, ခံမံၤတမံၤဒ်န့ၣ် အကဘၣ်အိၣ်ဒီးပှၤဆဲးယီၤတကၠိကၠိဒီး တဲဝဲကဲဒွဲၣ်ထီၣ်ဒံး, တဘျီပှၤဒွဲၣ်ထီၣ်က့ၤန့ၣ် ပှၤစိာ်သီပှၤဒွဲၣ်ပှၤထူပှၤသးကမဲာ်တုၤလၢပှၤဒွဲၣ်ဝံၤနီၤ ပှၤဆဲးကွၢ်လၢအဃံကျါန့ၣ် ပှၤအဃံကျါသ့ၣ်တဖၣ်န့ၣ် တၢ်တဲဝဲဒၣ်မ့ၣ်အူတအီၣ်ဘၣ်ပှၤကတၢၢ်နၤ, အဃံသ့ၣ်တဖၣ်န့ၣ် အတၢ်အိၣ်ဒီးပှၤဆဲးယီၤအ့ကွဲးလီၢ်ကဲန့ၣ်ဧါဒီး ဒ်အတၢ်အူတၢ်ပီစတဲယဲန့ၣ်, ဖုသီခါတဲအီၤလီၤတံၢ်လံ, တမံၤမံၤတမံၤမံၤ ပတလဲၤထိၣ်လီၤထွံအဃံလၢၤဘၣ်, ပကလဲၤခူၣ်လီၤလၢတၢ်သွၣ်ခိၣ်လၢန့ၣ်, တဘျီန့ၣ် ဖုသီခါန့ၣ် က့ၤဆိဒီးတၢ်အူတၢ်ပီန့ၣ် ခူၣ်လီၤဝဲဃဲ, ခူၣ်လီၤဝဲပှၤဃံပှၤကွဲဝံၤလီၤဒီး တၢ်တဲဝဲဒၣ်, စးထီၣ်ဖဲမုၢ်တနံၤန့ၣ် ခါဆူညါန့ၣ် ပှၤတထံၣ်လၢတၢ်တဲဝဲဒၣ်သဝီပူၤန့ၣ် ပှၤထိၣ်ပှၤဆီသံလၢၤယဲဘၣ် ခံမံၤတမံၤန့ၣ် ပှၤတထံၣ်လၢနီၢ်ဖဲသၣ်န့ၣ် ဟဲက့ၤပၢၢ်ထီၣ်ယဲဘၣ်, ဘၣ်ဆၣ်သနာ်က့န့ၣ် ပှၤဒူဖိတဝီဖိတဲအီၣ်က့ၤအဂ့ၢ်လၢခံန့ၣ် မ့ၢ်ဘၣ်ဃးနီၢ်ဖဲသၣ်ဒီးတၢ်တဲဝဲဒၣ်, မုၢ်နၤဃီမုၢ်နၤဃီန့ၣ် အဝဲဟးအီၣ်ဆူၣ်ဟးအီၣ်ဆၣ်န့ၣ် အတဲအတၢ်ဖျါလၢအဖံမဲာ်သၣ်လီၤ. အဖံန့ၣ်က့တၢ်ဖိလၢဝဲ လၢညါလံၤလံၤတဘၣ်ဒီးကဘၣ်မ့ၢ်ဒီးအယိၤပျဲၢ်တၢ်, တၢ်မ့ၢ်အယိၤပျဲၢ်သ့ၣ်တဖၣ်အံၤဒီး အလဲၤဟံးန့ၢ်ဝဲဖဲလဲၣ်ဒီးတယၤတဘၣ်ဘၣ်, အံၤလီၤဒၢးတၢ်လၢအလံၤမုၣ်လံ, အလံၤမုၣ်န့ၣ်စံၣ်ဖျိးလဲၤက့ၤဖဲလဲၣ်လဲၤဖျိးဒီးတယၤတဘၣ်ဘၣ်, တၢ်ဒုးဂ့ၤကျါဒီးပတမၤဘူးလၢၤဘၣ်နၤဧၢ တၢ်တဲဝဲပှၤဒူဖိတဝီဖိန့ၣ် အိၣ်ဒီးတနံၤဘၣ်တနံၤ တသီဘၣ်တသီ တၢ်အၢတၢ်သီဒီးတကဲထီၣ်သးဘၣ်, ထီၣ်ဘးလၢအလါလီၤန့ၣ် တၢ်တဲဝဲဒၣ်နၢ်ဟူဝဲတၢ်ကစီၣ်နၤဧၢ, နၢ်ဟူဝဲတၢ်ကစီၣ်လၢသဝီလၢအယံၤန့ၣ် တၢ်တဲဝဲဒၣ်ပှၤထံၣ်ဒၣ်ဖံသူတပၤ, ဖံသူတပၤန့ၣ် တၢ်ပိာ်မုၣ်န့ၣ် အလဲၤကၤထီၣ်ဝဲဖံသူ အလဲၤကၤထီၣ်ဝဲဖံသူဝံၤလီၤန့ၣ် တယံာ်တမီၢ်န့ၣ် တၢ်အိၣ်သးန့ၣ်ကဲထီၣ်သးလံ ဒ်သိးပှၤထိၣ်ပှၤဆီသံ ပှၤကျီၢ်ပှၤပနၢ်သံ, အတၢ်န့ၣ်တမၤသံပှၤကူပှၤကညီတအီၣ်တုၤအီၣ်ကျီၢ်ပှၤကူပှၤကညီဘၣ်နၤဧၢ, အတၢ်န့ၣ်ဂ့ၤဒီးတမံၤ တၢ်မၤဟးမၤလၢ ပှၤဒူဖိတဝီဖိအထိၣ်အဆီလၢပှၤဒူဖိတဝီဖိနာ်က့သ့ၣ်ဘၣ်ကိၢ်ဘၣ်ဂီၤယဲလီၤ. အဃိန့ၣ် စးမ့ၢ်လဲၤကၤဝဲဒၣ်ဖံသူန့ၣ် အတၢ်တဃ့ဒိၣ်ဟးလီၤဘၣ် အိၣ်ဖံအဖံအပူၤန့ၣ် တဟဲထံၣ်လိာ်သးဒီးတကၢ်မုၣ်တကၢ်ခွါဘၣ်. ခံမံၤတမံၤန့ၣ် အတၢ်ဖျီၣ်ခိၣ်ဖျီၣ်နၢ်ဒီးဘိၣ်မဲာ်ဘိၣ်နၢ်ဧၢ ပှၤမ့ၢ်ကးဒီးတဲဝဲဒၣ်လၢအိၣ်တဆူၣ်အိၣ်တချ့ဘၣ်, ဒ်သိးဒီးဘၣ်ဒီးတၢ်ဆါအၢဒ်အံၤဒ်နုၤ, ပှၤတဲဝဲန့ၣ်လၢခံလီၤန့ၣ် တၢ်တဲဝဲဒၣ်ပှၤတထံၣ်လီၤ အဝဲလဲၤက့ၤဖဲလဲၣ်လဲၤက့ၤဖျီၣ်ဘၣ်တယာ်တဘၣ်လၢၤ. အဃိန့ၣ်မ့ၢ်ဘၣ်ဃးလၢတၢ်တဲတဖျၢၣ်န့ၣ် ဒီပုၢ်ဒီဝဲၢ်သ့ၣ် နီၢ်ဖဲသၣ်ဒီးအဖံ, အဃိန့ၣ်တၢ်တဲဖျၢၣ်ကတၢၢ်ဝဲဒၣ်ဖဲလီၤ. နီၢ်ဖဲသၣ်န့ၣ်လဲၤက့ၤဖဲလဲၣ်လဲၤက့ၤဖျီၣ်ဒီးတယာ်တဘၣ်လၢၤဘၣ်, ခံကူာ်ဒုတအိၣ်ဘၣ်အိၣ်ဒၣ်တကူာ်လီၤ. အဃိန့ၣ်တၢ်တဟါညါတဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်မ့ၢ်ဒီးဝံသးစူၤလီၤ. ခီဖျိလၢဟဲတဲန့ၢ်သုတၢ်တဲမုာ်နၢ် တၢ်တဲလီၤပျံၤ တၢ်ဂ့ၢ်နီၢ်ကီၢ် တၢ်လၢပျၢၤအိၣ်ဒၣ်တၢ်သ့ၣ်တဖၣ်လီၤ. တမ့ၢ်လၢတၢ်ကစူၤတၢ်ကစီၣ်ဘၣ်. အဃိန့ၣ်ဒီးမ့ၢ်လီၤတိၢ်လီၤတဲာ်ဘၣ်ဖုးဒီးဝံသးစူၤလီၤ. မ့ၢ်ဘၣ်ဒီးဟံးန့ၢ်မ့ၢ်ကမၣ်န့ၣ်တဂ့ၤ, တမံၤမံၤတမံၤမံၤဒုးပတၢ်ဆၢကတီၢ်ဒုးလၢာ်လံ, ဒီးပကမၤပတုာ်ဆိကဒီး ဖဲဖဲပှဲၤပှဲၤဆိဘၣ်ကဒီးနၤနီၤ. အဃိန့ၣ်မ်သုကမၤန့ၢ်အီၤကဲ ပူၤဒုပူၤဒါမ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.